ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ်နီၢ်ကၠီဒ့မုၣ်ဒ့ခွါမုၢ်ဂၢ်ဖါတံၢ်ကိးဒံနီၢ်ဂၤဒဲးနီၤ. တနံၤညါန့ၣ် ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ. တနံၤညါန့ၣ်နီၤ အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်လၢပျၢၤလၢအသီတယုၢ်နီၤ. တၢ်လၢပျၢၤတယုၢ်န့ၣ် ခိၣ်တီဝဲဒၣ်လၢပှၤကသံၣ်ပံကသံၣ်ကျၢၤ ဖုဒီးရဲ ဖုဒီးရဲ. အဃိန့ၣ်ဒုး ပတတဲထီလၢၤဘၣ်နီၤ, ပကလဲၤဝဲဒၣ်လၢတၢ်တဲတၢ်လၢပျၢၤလီၤနီၤ. တၢ်တဲဝဲဒၣ်လၢပျၢၤတဘျီနီၤ, လၢသဝီပၢၤထံးန့ၣ်နီၤ, သဝီဖဲန့ၣ်တဖျၢၣ်နီၤ, သဝီတဖျၢၣ်န့ၣ်ဒုး တမ့ၢ်သဝီဖိသဝီကဲဘၣ်နီၤ, သဝီဖးဒိၣ်တဖျၢၣ်နီၤ. ဒီးပှၤအိၣ်န့ၣ်နီၤ တမ့ၢ်န့ၣ် တအိၣ်န့ၢ်ထံးဝဲဒၣ်ပှၤကညီသ့ၣ်တဖၣ်တကလုာ်ဘၣ်နီၤ. အိၣ်ဒုးမ့ၢ်တဲန့ၣ် ကီၤလၤသူဒီးအိၣ်, ပယီၤဒီးအိၣ်, တလၢၤဒီးအိၣ်ယဲလီၤ တဲဝဲဖဲန့ၣ်န့ၣ်. အဃိန့ၣ်န့ၣ်နီၤ, တၢ်တဲဝဲဒၣ်လၢဖုဒီးရဲန့ၣ် ပှၤ အဝဲဒၣ်န့ၣ်ဒုး မ့ၢ်ဘၣ်တဲတီတီန့ၣ် ဖဲသဝီတဖျၢၣ်န့ၣ်အပူၤဒုး ပှၤသ့ၣ်ညါအီၤအိၣ်က့ၤ, ဒီးပှၤတသ့ၣ်ညါဘၣ်န့ၣ်အိၣ်က့ၤလီၤ တဲဝဲ. ဒီးဖဲန့ၣ်တဲဝဲဒၣ် တၢ်လၢဖုဒီးရဲတဂၤန့ၣ်န့ၣ် ဘၣ်တနံၤန့ၣ်နီၤ, ပှၤအဝဲလဲၤဟုးအီၣ်ပှၢ်နၤဧၢ တဲဝဲ. လဲၤဟုးအီၣ်ပှၢ်န့ၣ်နီၤ, လဲၤဟုးပှၢ်ဆၢကတီၢ်န့ၣ် ပှၤသးပှၢ်လၢညါန့ၣ်နီၤ ကူထဲကဒိသ့ၣ်တဖၣ်နီၤ, တဲဝဲဒၣ်ဘၣ်ဃးလၢဖျီၣ်ခံသ့ၣ်ဒုးတပာ်ယံၤဘၣ်နၤ, ကူထဲကဒိတဘ့ၣ်ဒီး ပှၢ်ဒီး ထၢၣ်ဝါဘီ ထၢၣ်ဝါဘဲဝါဘီတဖျၢၣ်လီၤ. လဲၤဟုးအီၣ်ပှၢ်လီၤ တဲဝဲ. လဲၤဟုးအီၣ်ပှၢ်န့ၣ် ဟုးပှၢ် တဲဝဲဒၣ်လဲၤဝဲဒၣ်ထံကျိတဘိန့ၣ်န့ၣ်, တပြဲဘၣ်ထံကျိန့ၣ် ဖးဒိၣ်တကျိညါ တဲဝဲ. ဟုးပှၢ်တထံၣ်န့ၣ်နီၤ, ဟုးလီၤတထံၣ်န့ၣ် တဲဝဲဒၣ် ပှၤညၣ်ဖိန့ၢ်ဂ့ၤမးလီၤ. ဒီးထုးထီၣ်ဝဲဒၣ်ညၣ်သ့ၣ်တဖၣ်န့ၣ် ဆွံနီၣ်လၢအထၢၣ်ပူၤဃဲဃဲနီၤ. ဖုဒီးရဲန့ၣ် အဝဲဒၣ်န့ၣ်ဒုးဘၣ်တနံၤန့ၣ် ဟုးပှၢ်န့ၣ်နီၤ, တၢ်လဲၤကဲဘူးယါလဲၣ်အပှၢ်န့ၣ်, ကဲဘူးလီၤန့ၣ်နီၤ ထုးထီၣ်ဝဲတန့ၢ်လၢၤဘၣ်နၤ. ပှၢ်ဒွးဒုးဝဲဒုး ပှၢ်ဒုးကဘၣ်လဲၤထုးထီၣ်က့ၤလီၤနၤ, ဒ်လဲၣ်ဂ့ၤဒ်လဲၣ်ဂ့ၤဒုး ဖုဒီးရဲန့ၣ် ဘၣ်အ့ၣ်လီၤကူကၤယူၤလီၤဝဲဒၣ်န့ၣ်, တုၤမ့ၢ်လၢလဲၤလီၤယူၤလီၤထံလီၤန့ၣ်နီၤ, ပှၢ်လီၤဂာ်လၢတၢ်ဖီၣ်တံၢ်အီၤလီၤနၤ တဲဝဲဒၣ်ဖဲန့ၣ်န့ၣ်. လီၤဂာ်လၢတၢ်ဖီၣ်တံၢ်ဘျီန့ၣ်နီၤ ပှၢ်ဖုဒီးရဲန့ၣ်ဒုးမၤတပ့ၢ်လၢၤဘၣ် ဖဲန့ၣ်ဆၢကတီၢ်န့ၣ်နီၤ. ပှၢ်ကသါတန့ၢ်ဘၣ် မၤထီၣ်ခိၣ်န့ၣ်န့ၣ်တန့ၢ်န့ၣ် ကသါတန့ၢ်န့ၣ် ပှၢ်ဖးနးညါနၤ. ဖဲန့ၣ်န့ၣ် ဖုဒီးရဲန့ၣ် အီထံလီၤနၤ, အီတကွံာ်ခံကွံာ်, တမ့ၢ်ဘၣ်ခါဘၣ်ဒုး နအီထံယံာ်ဒုး နဖၢတူၢ်ဒီးနသံဝဲသုမ့ၢ်ဧါ. ဒီးတၢ်တဲဝဲလၢဖုဒီးရဲန့ၣ်နီၤ ပှၢ်ဆိကမိၣ်လိာ်သးဒုးသံလီၤသု, လၢအသးပူၤန့ၣ် ဆိကမိၣ်ထီၣ်ဝဲဒ်အံၤနၤ. ထံကစၢ်ကီၢ်ကစၢ် မတၤဒုကစၢ် မတၤဒုကစၢ်ဒုး မၤစၢၤလီၤ, တၢ်တဘျီညါဒုးကသံလီၤနၤ. ဝဲဒုးမၤတပ့ၢ်မၤတပီလၢၤဘၣ်. ပှၢ်တဲဝဲဒၣ်တၢ်ယူၤထုးဝဲဒၣ်ဘၣ်ဃးလၢဖုဒီးရဲန့ၣ်နီၤ. တၢ်ယူၤအီၤန့ၣ် တမ့ၢ်ယူၤဖိယူၤကဲဘၣ်တဲဝဲဒၣ်. တၢ်ယူၤတ့ၢ်ယၤစုဒ့ခံခီခီၣ်ဒ့ခံခီန့ၣ် တၢ်ယူၤတ့ၢ်လီၤညီလၢ ပှၤယူၤတ့ၢ်ညါတၢ်ပှၤကညီလွံၢ်ဂၤဂံၢ်န့ၣ်. ဖဲန့ၣ်ဘျီန့ၣ်နီၤ ဖုဒီးရဲန့ၣ်ဒုး ဖဲန့ၣ်ဆၢကတီၢ်ဒုးမၤတပ့ၢ်လၢၤဘၣ်နီၤ. မ့ၢ်ဘၣ်တဲတီတီန့ၣ်ဒုးသးပနီၣ်ဘၣ်သးလီၤ. ဒီးသးပနီၣ်ဘၣ်သးဘျီန့ၣ်နီၤ, ပှၤလၢမုၢ်နၤခီဆၢကတီၢ်န့ၣ်န့ၣ် ဖုဒီးရဲန့ၣ်နီၤ, နီၣ်တဘၣ်သးန့ၣ် ပှၤလၢတၢ်ကပၤန့ၣ် ကသါဃဲဃဲ နီၣ်တဘၣ်သးကလဲၣ်န့ၣ်ဒုး တသ့ၣ်ညါတၢ်ဂ့ၢ်တၢ်ကျိၤဒံးဘၣ်ဆၢကတီၢ်ခဲခဲန့ၣ်. ပှၤအပှၢ်တဘ့ၣ်နာ်က့ကွၢ်လီၤဝဲန့ၣ် အိၣ်ဖဲအကပၤမူနီၣ်အံၤလီၤနၤ. ဒီးဖဲန့ၣ်အညၣ်သ့ၣ်တဖၣ်န့ၣ် အိၣ်ပှဲၤပှဲၤလီၤ. ဖဲန့ၣ်ဘျီန့ၣ်နီၤ ဖုဒီးရဲန့ၣ် ဆိကမိၣ်ဃဲဃဲ မုၢ်နၤခီကွၢ်ထီၣ်လါကပီၤကြၢးနၤ. တကၠိဖိန့ၣ်နီၤ ဖုဒီးရဲကွၢ်လီၤလၢထံကျိကပၤန့ၣ်နီၤ, ပှၤဟဲဖျါခံဂၤတဲဝဲ. ပှၤဟဲဖျါခံဂၤန့ၣ်နီၤ တမ့ၢ်ပှၤဖိဒံဖိသၣ်ဘၣ်နၤ, ပှၤသးပှၢ်လံတက့ၢ်လီၤဝဲဒၣ်. ဖဲန့ၣ်န့ၣ်နီၤ ဟဲဃီၤဝဲဒၣ်ဆူဖုဒီးရဲအိၣ်န့ၣ် တဲဝဲဒၣ်ဒ်အံၤနၤ. နၤအံၤန့ၣ် နမၤအီၣ်ညၣ်အါတလၢတဲဝဲ. နမၤအီၣ်ညၣ်အါတလၢအဃိန့ၣ် ကသိၣ်ဃီၣ်နၤတစဲး. ဘၣ်မနုၤဃိလဲၣ်နီၤ, နဖံးအီၣ်မၤအီၣ်ညၣ်န့ၣ် နဟဲဟုးအီၣ်ပှၢ်န့ၣ် ညၣ်ဘၣ်မးမးနၤရဲၣ် ဘၣ်မနုၤလဲၣ်န့ၣ်, နဟုးအီၣ်ယဆၣ်ဖိကီၢ်ဖိ နဟုးအီၣ်ယညၣ်သ့ၣ်တဖၣ်န့ၣ် ကလၢလီၤအဃိန့ၣ်န့ၣ် နၤအံၤဒုးတပ့ၢ်ဘၣ်. အဃိန့ၣ်န့ၣ်နီၤ ကသိၣ်ဃီၣ်နၤတစဲး လီၢ်ခံန့ၣ်နီၤ, တဘၣ်ဟဲဟုးအီၣ်ပှၢ်ဒ်သိးကအံၤနီတဘျီလၢၤတဂ့ၤ. နမ့ၢ်အဲၣ်ဒိးဟဲဟုးအီၣ်ပှၢ်န့ၣ်နီၤ ဖဲတၢ်လီၢ်တတီၤန့ၣ် ဟဲလီၤတဂ့ၤ. နမ့ၢ်ဟဲဃ့န့ၣ် နမ့ၢ်ဟဲဟုးအီၣ်ပှၢ်ဖဲန့ၣ် နဘၣ်ဟဲဃ့နခွဲး. နမ့ၢ်တဃ့နခွဲးဘၣ်န့ၣ်နီၤ နဟဲဖဲတန့ၢ်လၢၤဘၣ်. ပှၢ် ဖဲန့ၣ်ဆၢကတီၢ်န့ၣ် ဖုဒီးရဲကွၢ်ဃီၤတဘျီ, ဖုဒီးရဲန့ၣ် ခိၣ်နူာ်စံၣ်အံၤတဝဲဒၣ် ဖဲန့ၣ်ဆၢကတီၢ်န့ၣ် ဖုဒီးရဲန့ၣ် လဲၤဃီၤဝဲဒၣ်ဆူ ပှၤဟဲတဲဝဲဒၣ်ခံဂၤအအိၣ်န့ၣ် တဲဝဲဒၣ်ဒ်အံၤနီၤ, ခွါသ့ၣ်ဧၢနီၤ, သုမ့ၢ်လၢထံကစၢ်ကီၢ်ကစၢ် ဒီးထံကျိထံကွၢ်ကစူၤကစၢ်ဒီး ဟ့ၣ်လီၤသးတၢ်ကူၣ်ဘၣ်ကူၣ်သ့ တၢ်သ့တၢ်ဘၣ်တၢ်ပံတၢ်ကျၢၤတစဲးန့ၣ်မ့ၢ်ယဲၢ်သုနၤ. ဖဲန့ၣ်န့ၣ်နီၤ ဖုသးပှၢ်တဂၤနၤ တဲဝဲဒၣ် ဖဲဟဲဃီၤခံဂၤန့ၣ် အကျါတဂၤန့ၣ်မး ထုးထီၣ်ဝဲဒၣ်လၢ တဲဝဲဒၣ်အဘီဘံၣ်ထၢၣ်ပူၤန့ၣ်, ထုးထီၣ်ဝဲဖဲန့ၣ်န့ၣ်နီၤ လၢအဘီဘံၣ်တဘ့ၣ်န့ၣ်အပူၤန့ၣ် အိၣ်ဝဲဒၣ်ဘီဘံၣ်ထၢၣ်တဖျၢၣ်အံၤနၤ, တၢ်ဟ့ၣ်လီၤဝဲဒၣ်လၢ တဲဝဲဒၣ် ဖုဒီးရဲၣ်န့ၣ်လီၤ. တၢ်ဟ့ၣ်လီၤမတၤလဲၣ်န့ၣ် တဲဝဲဒၣ် တၢ်ဟ့ၣ်လီၤဝဲဒၣ်ပလဲတဖျၢၣ်နၤ, လၢၢ်တဖျၢၣ်န့ၣ် ဒ်သိးပလဲတကဲလီၤတဲဝဲဒၣ်, အိၣ်ညါဂီၤသူနၤန့ၣ်တဲဝဲဒၣ်, နကွၢ်န့ၣ် ဒ်သိးတၢ်သွံၣ်သွံၣ်ဒၢးယါန့ၣ်န့ၣ် အိၣ်ညါဂီၤသူဂီၤသူန့ၣ်, ဟ့ၣ်လီၤဝဲတဖျၢၣ်, တဲဝဲတဲထွဲဒၣ်ဖုဒီးရဲၣ်ဒ်နၤ တဲဝဲဒၣ်, တၢ်ဖိဒိၣ်ဧၢနီၤ, ခီဖျိလၢနတၢ်ဃ့တခါဒီး ယသးကညီၤနၤဒိၣ်မးလီၤ. ဒီးဃုအီၣ်က့ၤနဆူးနဆါလၢအဂုၤအဂၤန့ၣ် ဘၣ်ဃးလၢထံကျိဖဲန့ၣ်နီၤ တၢ်ဖိဒိၣ်ဧၢ ဟဲမးလၢရ့ၣ်, ဟ့ၣ်လီၤနၤတၢ်တခါဝံၤဒီးနလဲၤက့ၤဒ်သိးနကျီနကျါန့ၣ် ဃုဖံးဃုမၤအီၣ်က့ၤနဒၣ်နဲလၢ နကစၢ်ကျီနကစၢ်ကျါန့ၣ် နဘၣ်ကိၢ်ဘၣ်ဂီၤလၢၤဘၣ်. ဖဲန့ၣ်ဒီးပှၤဖုဒီးရဲၣ်နီၤ ပှၤဟ့ၣ်လီၤဝံၤလီၤ တဲဝဲဒၣ်ဖုသးပှၢ်န့ၣ် တၢ်ဟ့ၣ်လီၤတၢ်လၢပလဲဖိတဖျၢၣ်န့ၣ်ဝံၤဘျီန့ၣ်နီၤ, ပှၤဖုဒီးရဲၣ်န့ၣ် ဖီၣ်ထီၣ်ဃဲကနၤန့ၣ်, ပှၤဆိကမိၣ်ထွဲဝဲဃဲနၤ, ယၤတဂၤဒုး မ့တမ့ၢ်ဘၣ်ဒုးယသံလီၤ ဝဲဒုး, နာ်က့ဒီးတၢ်အံၤဒုးတၢ်အံၤတၢ်ကွၢ်ဒီး တၢ်ပာ်မူဒံးပှၤအဃိန့ၣ်ဒုးဒီး ဘၣ်မၤလီၤနၤ ဝဲဒုး ဘၣ်ဖံးအီၣ်ဘၣ်အီၣ်ဘၣ်မၤအီၣ်ဂ့ၤလၢအသီတမံၤနီၤ, ဘၣ်ဘၣ်ဃးလၢကွံတကွံထံကျိတၢ်လီၢ်ဖဲဒုး တဟဲမၤဘူးသးလၢၤဘၣ်နၤ ဖဲန့ၣ်ဆၢကတီၢ်န့ၣ် ဖုဒီးရဲၣ်နီၤ ဖီၣ်ရၣ်ပှၤတဘ့ၣ်န့ၣ် တၢၢ်လီၤဝဲဒၣ်ဆူတၢ်ကပၤန့ၣ်, ကၢထီၣ်ခံန့ၣ် က့ၤကၠီထီၣ်လၢၢ်တဖျၢၣ်န့ၣ် က့ၤဝဲဒၣ်ဆူဟံၣ်န့ၣ် က့ၤဆူအဟံၣ်ဘျီန့ၣ် ဖုဒီးရဲၣ်န့ၣ်နီၤ တဲဝဲဒၣ်တၢ်လၢဖုဒီးရဲၣ်ဒၣ်န့ၣ် ဖိဒိၣ်မါဒိၣ်ယံၤဘၣ်နၤ ကၠီပှၢ်အံၤလီၤ ပှၤဖးန့ၣ်န့ၣ်, ဒီးဖဲန့ၣ်ဆၢကတီၢ်န့ၣ် ဖုဒီးရဲၣ်ဒုး ပှၤဒွးဒုး လၢၢ်ပလဲဖိတဖျၢၣ်အံၤဒုးန့ၣ် ကဂ့ၤလၢမတၤလဲၣ်နီၤ, ဖဲန့ၣ်ဆၢကတီၢ်န့ၣ်နီၤ ပှၤဖုဒီးရဲၣ်န့ၣ် ဝးလီၤဆူ တဲဝဲဒၣ်သဝီဖဲန့ၣ်န့ၣ် အိၣ်စ့ၢ်ကီးဒီးသီခါဖးဒိၣ်တဂၤနၤ, ပှၤဖုသီခါတဂၤန့ၣ်ဒုးနီၤ တမ့ၢ်လၢသီခါဖိသီခါကဲလၢၤဘၣ်နၤ, ဖုသးပှၢ်ဖုသီခါန့ၣ်ဒုး ကဲသီခါဒုးအိၣ်နံၣ်လၢကယၤလံနၤ, တမီၢ်လံဘၣ်နီၤ, ဖဲန့ၣ်ဆၢကတီၢ်န့ၣ် ဖုဒီးရဲၣ်န့ၣ် လဲၤဝဲဒၣ်ဆူ ဖုသီခါအိၣ်န့ၣ် လဲၤပျးဝဲဒၣ်လၢၢ်ဖိတဖျၢၣ်န့ၣ် တဲဝဲဒၣ်ဒ်အံၤနီၤ, အါ ကွၢ်န့ၢ်စၢၤကွၢ်ယၤဒ်အံၤနီၤ, လၢၢ်ဖိတဖျၢၣ်ဒုးယဒိးန့ၢ်ဘၣ်လၢ မတၤအိၣ်လဲၣ်ဒုးတသ့ၣ်ညါဘၣ်, တဲယၤလၢထံကစၢ်ကီၢ်ကစၢ်ဒုးတသ့ၣ်ညါဘၣ်အိၣ်လီၤ. အဃိန့ၣ်န့ၣ် ကွၢ်န့ၢ်စၢၤကွၢ်ယၤဒ် ဖုသီခါဧၢနီၤ, ဖဲန့ၣ်န့ၣ် ဖုသီခါန့ၣ် ဖီၣ်ထီၣ်ဝဲထံဃီန့ၣ်နီၤ ဖုသီခါတဲဝဲဒၣ်ဒ်အံၤနီၤ လၢၢ်ကါအံၤနီၤ ဘၣ်ဃးလၢဟီၣ်ခိၣ်ချၢန့ၣ် နဟးဃုတဘၣ်ကြီဘၣ်နၤ, ကအိၣ်ကြီနာ်က့သ့ၣ်ဒုးတအိၣ်အါအါဘၣ်နီၤ, ပှၤတၢ်တခါဒုး ဖုနာ်က့သ့ၣ်ဖုတထံၣ်ဘၣ်နီတဘျီဘၣ်နီၤ, ဖုသီခါန့ၣ် ကွၢ်လီၤဝဲဒၣ်ဖုဒီးရဲၣ်မဲာ်တဲဝဲဒၣ်ဒ်န့ၣ်နၤ, ဖဲန့ၣ်ဆၢကတီၢ်ဘျီန့ၣ်နီၤ, ပှၤဖုဒီးရဲၣ်န့ၣ်ဆိကမိၣ်ကီးနၤ, ဒီးနထံၣ်ဘၣ်နီတဘျီဘၣ်ဒီးဖုသီခါဧၢနီၤ, တမံၤတမံၤအိၣ်ဒီးနတဲယိၤဖိပှၤထံၣ်, ကဂ့ၤလၢမတၤလဲၣ်တၢ်အံၤဒုး အါ ကဂ့ၤတဘျုးမံၤနၤ, ဖုသီခါန့ၣ် ကွၢ်လီၤဝဲဒၣ်ဖုဒီးရဲၣ်မဲာ်တဲဝဲဒၣ်ဒ်အံၤနီၤ, တၢ်ကဂ့ၤတဘျုးမံၤညါ ဝဲဒုးန့ၣ်, ဒီးတၢ်ကဂ့ၤကလဲၣ်ဒုး နကစၢ်ဝဲနဘၣ်စၢ်ကွၢ်သု, နကဲပိာ်ခွါဒီး နတမ့ၢ်ဖိဒံဖိသၣ်လၢၤဒီး, အါ ဒိၣ်တုာ်ခိၣ်ပှဲၤကီးလံအဃိန့ၣ်ဒုးဒီး, ကွၢ်လၢနကစၢ်လဲၤနကစၢ်ကမၤန့ၣ်နီၤ နစၢ်ကွၢ်သု. ဖဲန့ၣ်ဘျီန့ၣ်နီၤ ဖုဒီးရဲၣ်န့ၣ်ဒုး အိၣ်တသ့အိၣ်တဘၣ်လၢၤဘၣ်နၤ, တဘျီန့ၣ် အါ ဖုဒီးရဲၣ်န့ၣ် တုၤမ့ၢ်လၢလဲၤသံကွၢ်တၢ်လၢဖုသီခါဖးဒိၣ်တဂၤန့ၣ်အိၣ်ဝံၤဘျီန့ၣ် ဖုဒီးရဲၣ်န့ၣ် ဖီၣ်ထီၣ်လၢၢ်ဖိတဖျၢၣ်န့ၣ်ဃဲကနၤ, မၤဝဲမူနီၤလီၤ, ကဲထီၣ်ဝဲဒၣ်အပျံၤမူနီၢ်တဲဝဲ, ပှၤကဲန့ၢ်ဝဲဒၣ်ပျံၤမူနီၢ်လၢ ပာ်ထီၣ်ဝဲဒၣ်လၢအစုလိၤလီၤ. ဖဲန့ၣ်ဆၢကတီၢ်န့ၣ် ဘံတံၢ်န့ၢ်ဝဲဒၣ်ဒီးသံၣ်န့ၢ်ဝဲဒၣ်မူနီၢ်တဲဝဲဒၣ်, သံၣ်န့ၢ်ဝဲဒၣ် ဘံထီၣ်ဝဲဒၣ်အဝဲလၢၢ်ပလဲဖိတဖျၢၣ်န့ၣ်လၢအစုလိၤန့ၣ် ဘံတံၢ်ထီၣ်ဝဲဒီးပျံၤန့ၣ် ကဲတံၢ်ဝဲဒၣ်လၢအစုထွဲတခီန့ၣ်အလိၤတဲဝဲ, တုၤမ့ၢ်လၢကဲထီၣ်ဝဲလၢအစုထွဲတခီန့ၣ်အလိၤဝံၤဘျီန့ၣ် ပှၤနၤနီၤ ဘၣ်တနံၤနၤဧၢ, တၢ်ဆၢကတီၢ်ဖဲန့ၣ်ဒုးဘၣ်လၢပှၤကထိပြၢ, ပှၤကထိပြၢ ဘၣ်တဲဒုးဘၣ်လၢဘူၣ်လီၤတၢ်လီၤဆၢကတီၢ်န့ၣ်ဒုး တၢ်ထိတၢ်လဲၤ တၢ်သူၣ်ဖှံသးညီသ့ၣ်အိၣ်အါအံၤ တဲဝဲဒၣ်ဖဲန့ၣ်ဆၢကတီၢ်န့ၣ် ပှၤတဲဝဲဒၣ်ဖုဒီးရဲၣ်န့ၣ်နီၤ, ပှၤဒွးလိာ်သးဒုး ကလဲၤတိၢ်တဘဲ တၢ်နံၤညါဒုးကလဲၤထိပျီဒီးတဘဲနၤ, နီၢ်ဖးဒိၣ်ဖးထီအံၤဒီး အဃိန့ၣ်ဒုးကလဲၤစးဝါတဘဲနၤ. ဖဲန့ၣ်ဆၢကတီၢ်န့ၣ် ဖုဒီးရဲၣ်န့ၣ် ဝၣ်ဟီၤဆူ ပှၤထိတၢ်ကျါန့ၣ် ပှၤတဲဝဲဒၣ်ဖဲန့ၣ်ဒုး ပှၤထိတၢ်သ့ၣ်တဖၣ်န့ၣ်ဒုး အါတက့ၢ်လၢပှၤထိညီနုၢ်တၢ်န့ၣ် ထိတၢ်ဂ့ၤလီၤ. မ့ၢ်ဘၣ်ဃးလၢဖုဒီးရဲၣ်န့ၣ်နီၤ တမ့ၢ်လၢပှၤထိတၢ်ကျၢၤအံၤဘၣ်နၤ ပှၤတပိာ်ဖးန့ၣ်, ဒီးထိဒုး ဖဲကြၢးဒီးကစၢ်လီၤမး တမ့ၢ်ညါလၢထိသ့ထိဘၣ်အံၤဘၣ်နၤ. ဖဲန့ၣ်ဆၢကတီၢ်လီၤန့ၣ် ဖုဒီးရဲၣ်န့ၣ် လဲၤထီၣ်ထိအံၤလီၤတဲဝဲ, ပှၤတထံၣ်ဘၣ်လၢအထိနီၢ်ခဲနီၢ်ခီဒီး ပှၤထိအဘူၣ်ဝဲသ့နၤ, ပှၤတဂၤအဲၣ်ဒိးထိ ပှၤခံဂၤအဲၣ်ဒိးထိ ပှၤသၢဂၤအဲၣ်ဒိးထိဝဲဒၣ်ဒီးဖုဒီးရဲၣ်န့ၣ် ဖုဒီးရဲၣ်လဲၤထီၣ်လီၤန့ၣ် အပှၤ ဒဲးလူၤကံတဲအီၤ ဘူးဧါ ဘူး, ဘၣ်သူၣ်ဒိၣ်သးဖျိးဘၣ်နီၤ, OK ဘၣ်နီတမံၤဘၣ်နၤ, ဖုဒီးရဲၣ်တဲဝဲယၤဟဲပိာ်ခွါနၤ, ဖုဒီးရဲၣ်န့ၣ် ဒဲးလီၤစုဒဲးလီၤခီန့ၣ် ဖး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 တပျၢ်လီၤန့ၣ် တဲဝဲဒၣ် ဒဲးလူၤကံတဲထိန့ၢ်လံလီၤန့ၣ်, ပှၤလၤလံတဲဝဲဒၣ်, ပှၤလၤဝဲဒၣ်ဖုဒီးရဲၣ်န့ၣ် ဖးဖး, ပှၤလၤဖုဒီးရဲၣ်တပျၢ်န့ၣ် ဖုဒီးရဲၣ်မၤတပ့ၢ်လၢၤဘၣ်နၤ, ဖုဒီးရ့ရ့လီၤဖၢဖျိးလၢလၢတၢ်ခီၣ်ထံးလၢရှ့ခီၣ်ထံးန့ၣ် ပၢကနၤ ပှၤ ပလၢၢ်လီၤသးဒ်ဒုး ပှၤသူၣ်ပအိၣ်သးပအိၣ်ညီလဲၣ်နၤ, ဒီးနၤဒ့ခံတဘိဆါတၢ်လဲၣ်ဒၣ်ဒုး, ဖဲန့ၣ်ဆၢကတီၢ်နီၤ, ပှၤဖုဒီးရဲန့ၣ်ဒုး သူၣ်တပှံၢ်ထီၣ်သးတပှံၢ်ထီၣ်ဘၣ်နၤ ဖဲန့ၣ်ဆၢကတီၢ်န့ၣ်, ထိဒံးလီၤနၤ ထိထိအါဝါဝီလၢပှၢ်ဘၣ်တဲအီၤ ဟဲက့ၤလီၤကွံာ် ဟဲက့ၤလီၤကွံာ် ပှၤဟဲက့ၤလီၤကွံာ်အီၤ ပှၤနၤရၤဒုး နတမ့ၢ်လၢနထိကျၢၤသံကျၢၤခီဘၣ်နၤ, မဲာ်သၣ်ခိၣ်သၣ်သ့ၣ်တဖၣ်န့ၣ် ထီၣ်ညီၣ်ထီၣ်လုာ်ထီၣ်လံနၤ, မၤဟဲမၤလၢရ့မၤလၢရ့ ပှၤဖုဒီးရဲဒီးဒွးဒုး လၢၢ်တဖျၢၣ်ဒီးတဂ့ၤတဝါယဲလဲၣ်နၤ, တၢ်အံၤဒုးဘၣ်မၤယဲလဲၣ် ဘၣ်ဆိကမိၣ်ယဲလဲၣ်, အလၤတဘၢဘၢန့ၣ် ဟီဖုဒီးရဲပိာ်ဂံၢ်ထီၣ်တၢ်လံနၤ, ဘျီညါဒုး ပှၤတဲဆူးတဲဆါ ဖုဒီးရဲက့ၤတခွ့ထီၣ်ညါလၢရှ့ခိၣ်န့ၣ် ကၠိတဲဝဲဒၣ်, ပှ့ၤ တဘျီန့ၣ်ပှၤဖၢအံၤဒီး ထိညါန့ၣ် တဲဝဲဒၣ် ဖုဒီးရဲန့ၣ် ထိပှၤညီဘၣ်သၢထံၣ်န့ၣ် တဲဝဲဒၣ်, ဘၣ်လီၤသၢထံၣ်န့ၣ် တဲဝဲဒၣ် ပှၤမဲန့ၣ်နီၤ လီၤဖျဲးလၢာ်တဲဝဲ, ပှၤခါန့ၣ် ဝ့ၢ်ပြးလီၤနၤ, ဖုဒီးရဲဆိကမိၣ်အီၤ တၢ်တခါအံၤဒုး ကဘၣ်မ့ၢ်လၢၢ်တဖျၢၣ်မၤစၢၤယၤယၤသု တၢ်အံၤဒုး ဖဲလီၤန့ၣ် ဖုဒီးရဲလၤဒီးသီတထံၣ်န့ၣ်နီၤ, ပှၤတၢ်န့ၣ်ဒုး လိၣ်နတဲလၢၤဘၣ် နသူတသ့လၢၤဘၣ်နီၤ, ပှၤဒဲးလူၤကၠံမ့ၢ်ဂ့ၤ ပရံးသးသ့ၣ်တဖၣ်န့ၣ်ဒုးနီၤ ကတၢၢ်ညါဟၢဟၢန့ၣ်, ပှၤဝဲတဲ ပှၤဒီးရဲဒၣ်ဘၣ်တထံၣ်လၢထိဂ့ၤထိဝါထိကျၢၤထိခီနီတဘျီဘၣ်နၤ, ဒီးဝဲဒၣ်စုဆူၣ်တၢ်လံ, ပှၤကတၢၢ်ညါပှီၤပှီၤန့ၣ်, ဖဲလီၤန့ၣ်နီၤ ဖုဒီးရဲဒုးဒွးလိာ်သးဒုးထိဝံၤဒုး ကျိၣ်စ့မတၤဒုးလီၤကီဘၣ်နၤ, နာ်က့ဒုး အဲၣ်ဒိးစါဝဲကသံၣ်တၢ်အိၣ်သးလီၤမၢ်နၤ, နာ်က့န့ၣ်နီၤ ဖုဒီးရဲန့ၣ် ပှၤကွၢ်တမုာ်ဘၣ်အိၣ်က့လီၤ ဖဲန့ၣ်န့ၣ် သဝီတဖျၢၣ်န့ၣ်အပူၤန့ၣ် ပှၤကွၢ်တၢ်ဖုဒီးရဲဘၣ်န့ၣ် တမုာ်ဘၣ်န့ၣ် အိၣ်တဘျုးဖှဲးညါ ဘၣ်မနုၤဃိလဲၣ် တဲဝဲဒၣ်, တလၢၤတဲဝဲဒၣ် ပယီၤသ့ၣ်တဖၣ်န့ၣ် ကီၤလၤသူသ့ၣ်တဖၣ်န့ၣ် ကွၢ်တၢ်ဖုဒီးရဲတမုာ်ဘၣ်နၤ, ပှၤဖုဒီးရဲနာ်က့လဲၤထိနၢၤတၢ်နံၤညါန့ၣ် ဟါလီၤခီ တဲဝဲ ဖုဒီးရဲန့ၣ် အီသံးဝံၣ်မး တဲဝဲပှၤန့ၣ်, အီသံးဝံၣ်နၤဧၢ တဲဝဲဒၣ် ထိဝံၤဟါလီၤခီန့ၣ် လဲၤဆ့ၣ်နီၤအီသံးဃဲဃဲနၤ, အီတကိးတဘျဲဘၣ်, အီခံကိးတဘျဲဘၣ်နၤ, ပှၤဒွးဒုး အီသၢကိးမၢလၢၢ်ဒုး မၤတပ့ၢ်လၢၤဘၣ်နၤ, အဃိန့ၣ်ဒုး ဘၣ်မၤဆိဘၣ်ယခံကိးမ့ၢ်သၢကိးလဲၣ်နၤ, ဒီးဖုဒီးရဲန့ၣ်နီၤ လဲၤဃ့ဒီးသီတကိးပှၤဒုးအီလီၤနၤ, အီလၢၢ်သံးလၢၢ်သၢကိးဝံၤလီၤန့ၣ် ပှၤတကၠိဖိနကွၢ်လၢတၢ်ကပီၤကပၤန့ၣ် ပှၤဟဲဃီၤလၢအအိၣ်နၤ, တလၢၤမ့ၢ်ပယီၤမ့ၢ်ဂ့ၤ အိၣ်တၢ်ဒီသကိးဖဲန့ၣ် အိၣ်နွံအဃိးဂၤတဲဝဲဒၣ် ဟဲဃီၤဝဲဒၣ်ဆူဖုဒီးရဲအိၣ်န့ၣ်, ဟဲဃီၤဘျီန့ၣ်နီၤ ပှၤကွၢ်ဖုဒီးရဲဂၤဒုး မူၤထီၣ်လံ မူၤထီၣ်လံ ပှၤလၤတံၢ်လံနၤတဲဝဲဒၣ်, ပှၤလၤတံၢ်ဖုဒီးရဲနၤ ဖီဖး ဖီဖး, တပျၢ်န့ၣ်နီၤ ဖုဒီးရဲန့ၣ် ဖီထီၣ်အဝဲဒၣ်သံးကိးန့ၣ် လၤတံၢ်ပှၤညီအံၤလီၤ တဘျီညါန့ၣ်ဒုး, တဲဝဲဒၣ်တုၤလၢဖီထီၣ်သံးကိးလၤတံၢ်ပှၤညီန့ၣ်နီၤ, ပှၤနွံဂၤဃီန့ၣ် တူၢ်တပှဲၤဘၣ်တဲဝဲ, လၢတူၢ်တပှဲၤဘၣ်ဘျီန့ၣ်နီၤ ပှၤနွံဂၤအကျါန့ၣ် ထုးထီၣ်ဝဲဒၣ်ဃဲမၤကူးတဘ့ၣ် နၤဘၢၣ်ငါဖးဒိၣ်တဘ့ၣ်တဲဝဲ, တုၤမ့ၢ်လၢထုးထီၣ်ဃဲတဘ့ၣ်လီၤန့ၣ် ကလီဝဲဒၣ်ဘၣ်ဃးဝဲဒၣ်လၢဖုဒီးရဲအခီၣ်ကၢလၢ်န့ၣ် ဖီၣ်ကနၤန့ၣ်, ပှၤဖုဒီးရဲသ့ၣ်ညါလိာ်သးလၢပှၤကျီန့ၣ်နီၤ, ပှၤကွၢ်လီၤခီၣ်ဒ့န့ၣ်နီၤ တနၢၤတဘၣ်နီတမံၤဘၣ်နၤ, နၤဘၢၣ်ငါတဘ့ၣ် ကနၣ်ဝါဖျီဒီးတၢ်အံၤဒုး ပှၤကျီဒုးတနၢၤဘၣ်ဒုးတၢ်ခါဒုးလီၤတံၢ်လံ ဖဲန့ၣ်န့ၣ် ပှၤကျီထးဒီးသီတထံၣ်နၤ ပှၤကျီခံထံၣ်လီၤတဲဝဲ, တုၤလၢပှၤကျီခံထံၣ်တနၢၤဘၣ်ဘျီန့ၣ်နီၤ ဖုဒီးရဲန့ၣ် ဃၣ်ဃီၤခိၣ်ဆူ ပှၤကျီတၢ်တၢ်န့ၣ်အိၣ်န့ၣ်, ကွၢ်ဝဲဒၣ်မဲာ်တဲာ်ဝဲဒၣ်ဒ်နီၤ, နကျီဒီးသီတထံၣ်ဒုးနကိာ်ဘိထီၣ်တဲာ်လီၤမး, တုၤမ့ၢ်လၢဖုဒီးရဲတဲဝဲဒၣ်ပှၤတၢ်န့ၣ်ဝံၤဘျီန့ၣ်နီၤ ပှၤပဖးနာ်က့ဒုး ဒ်သိးပျံၤထီၣ်ဝဲဒၣ်ဖုဒီးရဲတဘျီဃီလီၤနၤ, ဒီးသူၣ်လီၤတံၢ်သးလီၤကတုၤစၢၤလီၤဝဲဒၣ်ဃဲနၤဘၢၣ်ငါတဘ့ၣ်န့ၣ်လီၤ. တုၤဝဲဒၣ်လၢစၢၤလီၤဝဲဒၣ်ဃဲတဘ့ၣ်န့ၣ်ဝံၤဘျီန့ၣ်နီၤ ပှၤနၤ ဘၣ်ဃးလၢတဲဝဲဒၣ် ပှၤနွံဂၤဃီဖဲန့ၣ်နီၤ ကၠီၣ်ထံဝဲဒၣ်ဖုဒီးရဲဘျီန့ၣ် ကၢထီၣ်ခံန့ၣ် က့ၤစံၣ်ကၠီလီၤနၤတဖဲန့ၣ်, က့ၤစံၣ်ပြးတဲဝဲ, တုၤမ့ၢ်လၢတဲဝဲဒၣ် တၢ်နွံဂၤဃီ ပှၤနွံဂၤဃီန့ၣ် က့ၤစံၣ်ဝံၤဘျီန့ၣ်နီၤ ဖုဒီးရဲန့ၣ်ဒုး ကၢထီၣ်အခံန့ၣ် ဟဲက့ၤဝဲဒၣ်ဆူအဟံၣ်လီၤ တဲဝဲဒၣ်, တုၤမ့ၢ်လၢဟဲက့ၤလၢအဟံၣ်ဘျီန့ၣ်နီၤ ဆိကမိၣ်ဝဲနၤ ယဃ့တၢ်တခါဒုးဒီး မ့ၢ်ထံကျိတဘိန့ၣ် အကစူၤအကစၢ် မ့ၢ်မတၤဒုးကစူၤကစၢ်လဲၣ်ဒုးတသ့ၣ်ညါဘၣ် ဟ့ၣ်ယၤတၢ်တခါဒုး ပှၤလၢယဂီၢ်ဒုး ယပလၢၢ်ဘၣ်ညီလၢ ယအိၣ်ညီထီၣ်ဒီးယဂံၢ်ယဘါယဲ, ယပလၢၢ်ဘၣ်ညီလၢ တဘျီညါဒုးန့ၣ် ပှၤမ့ၢ်ယါဒုးယါဘူးနၤ, ဖဲန့ၣ်ဘျီန့ၣ်နီၤ ဖုဒီးရဲန့ၣ် ဒီနၤန့ၣ် ဆိကမိၣ်ဝဲနၤ, ပှၤဃဲဒုးပှၤကျီစါဘၣ်မုၢ်ကၢခံထံၣ်ဝဲန့ၣ်ဒုး မ့ၢ်ဘၣ်ဃးလၢ လၢၢ်တဖျၢၣ်မ့ၢ်တပၣ်ဒီး ခီၣ်ဒ့ထူၣ်ထီၣ်တဲာ်ဝဲသုဝဲဒုး, ပှၤနၤ ဆိကမိၣ်နၤ တၢ်အံၤဒုးအိၣ်ဒံးလၢကျိဒံးဧါသု, ကျိဒုးမ့ၢ်ဘၣ်ဒုး မ့ၢ်ပှၤခးကပိာ်ဝဲတပိာ်ဝဲဒုး ဘၣ်စါဝဲထံနၤ, မုၢ်ဆ့ၣ်ထီၣ်ဘျီန့ၣ်နီၤ နာ်က့န့ၣ်တၢ်တဲလၢဖုဒီးရဲန့ၣ် မ့ၢ်ပှၤတၢ်လၢပ့ၣ်အ့ၣ်လီၤပှၤဖးန့ၣ်, မၤသးပ့ၣ်လံကျိလီၤ, တၢ်မၤတဲတီတီဒၣ်ပှၤဒိၣ်တုာ်ခိၣ်ပှဲၤဖဲန့ၣ်န့ၣ် ပှၤ တမ့ၢ်ဝဲ တမ့ၢ်လၢအိၣ်နံၣ် 20 30 တမ့ၢ်ဘၣ်တဲဝဲဒၣ်, ပှၤန့ၣ်ကအိၣ်လၢ 35 နံၣ် 40 ဘူးထီၣ်ဘးလံ ဘၣ်ဃးလၢဖုဒီးရဲၣ်န့ၣ်နီၤ, ကဲဒၣ်ဖဲန့ၣ်ဆၢကတီၢ်န့ၣ် အညါကၢ်ဒံးလီၤ, ဒီးကအိၣ်ဝဲဒၣ်ဖဲ 30 ဘျဲၣ် 40 ပှၤကိးလၢကၠီပှၢ်ဆၢကတီၢ်န့ၣ်န့ၣ် ပှၤမုၢ်ဆ့ၣ်ထီၣ်ဘျီန့ၣ်နီၤ ဖုဒီးရဲၣ်န့ၣ်န့ၣ် ဝၢ်လီၤဆူသဝီပူၤနၤတဲဝဲ, လဲၤလီၤဘျီန့ၣ်နီၤ ကွၢ်ညီနၤ ခွံထီၣ်ခိၣ်ခွံထီၣ်နၢ်ဃဲ ဃဲဟးကွၢ်ညီနၤ, လဲၤလီၤန့ၣ်နီၤ တဲဝဲဒၣ် တၢ်ထံၣ်ဝဲဒၣ်လၢသဝီသးပှၢ်တဂၤအံၤနၤ, သဝီသးပှၢ်နာ်က့ တၢ်ကွၢ်လီၤဝဲဒၣ်ဒီး တၢ်တဲအီၤဒီး ဒီးကၠီပှၢ်ဒီးရဲၣ်ဒီး ကၢ်လီၤနတၢ်အံၤ, တနံၤညါခွံထီၣ်ခိၣ်ခွံထီၣ်နၢ်ကွၢ်တၢ်လံနၤ, အလၤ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  သဝီသးပှၢ်ဧၢ, တဲဒၣ်ယၤန့ၣ်တဂ့ၤနၤ, ပဒိၣ်ပိာ်ခွါခီဖျိလၢပကၢၢ်သံလၢ အဝဲပဆဲးပသးအဃိန့ၣ်ဒီး ဖိဒိၣ်မါတအိၣ်ဘၣ်နထံၣ်ဘၣ်အံၤ, တဘျီညါဒုးဘၣ်ခွံထီၣ်ခိၣ်ဘၣ်ခွံထီၣ်နၢ်ဘၣ်မၤထီၣ်သးမ့ၢ်ကဆီတကဲးသု, နတၢ်အံၤဒီးမုၣ်ကနီၤဖိမ့ၢ်ထံၣ်ဖုဒီး မဲာ်ကဘၣ်ပ့ၤကိး နကၤနၤက့ၤတဂၤဂၤဒီး, သဝီသးပှၢ်ဧၢ နတၢ်အံၤနကလဲၤဖျီနၤ, သဝီသးပှၢ်တဲအီၤဒ်နၤ, ဒီးရဲၣ်ဧၢ ဆိကမိၣ်သးကလဲၤလီၤဝဲဒၣ်လၢထံကျိနံၤကလဲၤလုၢ်ထံလုၢ်နိကွၢ်တဘျီနၤ, အဃိန့ၣ်ဒုဒီး နဲမီၢ် နတၢ်ဂ့ၢ်တၢ်ကျိၤမံၤမံၤဧါနၤ, ဖဲန့ၣ်န့ၣ်နီၤ တၢ်တဲဝဲလၢဖုဒီးရဲၣ်န့ၣ်န့ၣ် ကွၢ်လီၤဝဲဒၣ်သဝီသးပှၢ်န့ၣ် မ့ၢ်တဲဝဲဒၣ်ဒ်နၤ, သဝီသးပှၢ်န့ၣ် မၤနတီၢ်ပျိတကျိာ်န့ၣ်န့ၣ် ခးစးကွၢ်ယၤတထံၣ်ဧါ, မ့ၢ်သံလၢာ်ဝံၤလီၤ, မ့ၢ်ပိၢ်ဧါ မ့ၢ်ဘၣ်ဒီးသ့ၣ်ညါဘၣ်ဘၣ်ဒၣ်ဝဲ ယကအုၣ်ကီၤဒၣ်ဝဲ ယကစၢ်သးလီၤနၤ, ဝ့ၢ် သဝီသးပှၢ်ဖုးသးယဲနၤ, သဝီသးပှၢ်တဲအီၤဒီး ဒီးတၢ်ဖိဒိၣ်ဧၢနၤ မၤန့ၣ်ဒုးသ့ဝဲလဲၣ်နၤ, နမၤဟါ ခးပျီၢ်ဒီးတထံၣ် ခးစးဝါထံၣ်ဘၣ်ပိာ်ဧါန့ၣ်, ယအၢၣ်လီၤနၤလီၤနၤ ယမ့ၢ်သံဒၣ်ဝဲသံဒၣ်ဝဲယၤန့ၣ် ဆီဖါတဘိပှ့ၤလီၤလိာ်ကိၢ်ဘၣ်. ပှၢ်ဖဲန့ၣ်ဒုး မ့ၢ်ဘၣ်တဲလၢသဝီသးပှၢ်န့ၣ် ကၠီၣ်ထံဝဲဒၣ်ဖုဒီးရဲၣ်န့ၣ်လီၤနၤ, ဒီးပှၤတဂၤဒီးပတၢ်ဖိဒိၣ်တဂၤဒီး လၢညါဒီးတမၤသးကဲလဲၣ် တမ့ၢ်ခးဒီးကျိနီတဘျီတၢ်တဘျီ မ့ၢ်လၢခးဒီးကျိမ့ၢ်နတၢ်တူၢ်ဘၣ်မံၤမံၤဧါ ဖိဒိၣ်ခွါဧၢနၤအံၤ, အါ ဒ်တမ့ၢ်ဘၣ် အဲၣ်ဒိးစးဝါတၢ်တမံၤ, ခးမ့ၢ်ပိၢ်ဧါ မ့ၢ်တပိၢ်ဒီးပိၢ် မ့ၢ်တပိၢ်ဘၣ်န့ၣ် ယဆိကမိၣ်ဒုးကဘၣ်ဂ့ၤလီၤနၤ. ဖဲန့ၣ်ဆၢကတီၢ်န့ၣ်နီၤ သဝီသးပှၢ်နာ်က့ကွၢ်ထံဝဲဒၣ်ဖုဒီးရဲၣ်န့ၣ်လီၤ. ဖဲန့ၣ်န့ၣ် ဟဲဃီၤဝဲဒၣ်ဆူဖုဒီးရဲၣ်အိၣ်ကယီကယီဘျီန့ၣ် တဲဝဲဒၣ်ဒ်နၤ, မ့ၢ်ကန့ၣ်န့ၣ်နီၤ ဖါတံၢ်ကခးစးဝါဆိနၤလၢနခီၣ်ဒ့နီၤ, တခးဆိနၤလၢသးနါပှၢ်ဘၣ်, ခးဆိစးဝါလၢနၤလၢခီၣ်ဒ့နီၤ. ဖဲန့ၣ်ဆၢကတီၢ်န့ၣ် ဖုဒီးရဲၣ်န့ၣ် အဖီဒီးတီပျိတကျီၢ်န့ၣ် ဂီၢ်လီၤလိၤလိၤပှၤကံၣ်ဒုၣ်န့ၣ် ခွဲးလီၤန့ၣ် ပှၢ်သီၣ်လီၤကျးလီၤနၤ. အ့ဟ့နၤ ဖုဒီးရဲၣ်တဲဝဲဒၣ်တၢ်အံၤ မ့ၢ်ဧါသု နၤအံၤ လိၣ်လၢကးဖိတဘ့ၣ်တဂ့ၤဘၣ်ဧါသု, မၤလၢသီတဘ့ၣ်သု, ဖုဒီးရဲၣ်တဲအီၤ. ဟံးန့ၢ်နကးဖိလၢသီတဘ့ၣ်သု, ထီလီၤလၢသီတဘ့ၣ်န့ၣ် ခွဲးထီၣ်ထံနၤ. ပှၤဖုဒီးရဲၣ်ခွဲးထီၣ်တၢ်ပိၢ်ဝဲနၤ သၢထံၣ်ပှဲၤထီၣ်န့ၣ်နီၤ ဖုဒီးရဲၣ် ဒွးဒုးအဟၢကျိတခိၣ်ဒုးတပ့ၢ်ဘၣ်လဲၣ်နၤ. ဖုဒီးရဲၣ်ဂီၤဃီၤကျိတခိၣ်န့ၣ် အခိၣ်ဆူတၢ်ကပၤန့ၣ်တဝဲ ခွဲးလီၤတထံၣ်ဃီန့ၣ်နီၤ ပိၢ်ထီၣ်ဒၣ်ရဲၣ်လီၤနၤ. အါ ဖုဒီးရဲၣ်ဒုး ဒွးလီၤသးဒုးကဲထီၣ်လံ တၢ်တဘျီညါဒုးန့ၣ်ဒုး OK သဝီသးပှၢ်ဧၢ တၢ်ဘျုးလီၤနီၤ လၢနစးကွၢ်ယၤအဃိလီၤနီၤ. အဃိန့ၣ်ဒုးယတဲကျၢၤနၤပှဲၤလီၤ. ဘၣ်ဃးလၢသဝီတဖျၢၣ်အပူၤဒုး မဟါကၢတဟါကၢဒုး ပှၤဖိသၣ်ကီၤလၤဖိ ပှၤကညီဖိ တလၢၤဖိ ပယီၤဖိကျါန့ၣ် တဘျုးဂၤညါ လဲၤအီသကိးသ့ဖဲန့ၣ်န့ၣ် အဲၣ်ဒိးဟဲယါယၤန့ၣ် ယလၤတပှၢ်တၢၢ်န့ၣ် က့ၤစံၣ်လၢကၠီနၤ. အဃိန့ၣ်ဒုး သဝီသးပှၢ်ဝဲတဘၣ်ပျံၤလၢ ပှၤပယီၤတလၢၤကီၤလၤရံၤအီၤ. ပှၤမ့ၢ်မၤနၤအကလံၤကလံၤန့ၣ် ဟဲတဲဘၣ်ယၤထံၣ် ယကသိၣ်ယနၤ ပှၤဖိသၣ်ကျါကိးဒံနီၢ်ဒဲးပြးနၤ. အဟ့ သဝီသးပှၢ်တၢ်ဒုး ဒွးလီၤသးဒုး ပှၤဒုးပမၤဖိလံၤဝဲလဲၣ်နၤ. ဘၣ်ဃးလၢပကဲတၢ်လီၢ် ပအိၣ်ဖဲတၢ်လီၢ်ဖဲ ပကဲညါလၢသဝီသူၣ်က့သးပှၢ်လံဒုး ဘၣ်ဆိကမိၣ်တၢ်မထီဝဲသုနၤ. သဝီသးပှၢ်တဲယၤနာ်က့န့ၣ်နီၤ သဝီသးပှၢ်တဲထွဲဒၣ်ဖုဒီးရဲၣ်ခံန့ၣ် တဲဝဲဒၣ်ဒ်နၤ လိၣ်ကိၢ်ဘၣ် လိၣ်ကိၢ်ဘၣ်တဲဝဲ ဒီးရဲၣ်ဧၢ လိၣ်ကိၢ်ရ့ၣ် ဖိဒိၣ်ခွါ ဘၣ်ဃးလၢပှၤမ့ၢ်ယါဘၣ်ဖါတံၢ်တဘျီဒီး ဖါတံၢ်ကွၢ်ကျဲၤနၤ ဖါတံၢ်ကတဲနၤဒ်နၤလိၣ်ဘၣ်နၤ. တတဲဝဲဒၣ်တၢ်သ့သ့ဘၣ်ဘၣ်အံၤနၤ တကၠိဖိတလီၢ်ဖိဘျီန့ၣ်နီၤ တုၤမ့ၢ်လၢဖုဒီးရဲၣ်န့ၣ် လဲၤတဲဒၣ်သဝီသးပှၢ်ဝံၤန့ၣ် ဟဲက့ၤထီၣ်ဆူအဟံၣ်လီၤန့ၣ်နီၤ တကၠိဖိန့ၣ်လၢသဝီန့ၣ် ပှၤကိးပသူထီၣ်သီၣ်နၤဧၢတဲဝဲ ပှၤကိးပသူထီၣ်သီၣ်န့ၣ် ဝဲ ဝဲ မတၤဘူၣ်လဲၣ်တဲဝဲ. အ့ဟ့ ပှၤကိးပသူထီၣ်တခါ ဖုဒီးရဲၣ်ကနၣ်ဃဲနၤ တၢ်ကိးသီၣ်တခါသီၣ်တမျိုးလဲၣ် မတၤဘူၣ်လဲၣ် မတၤဘူၣ်လဲၣ် သီၣ်ထီၣ်အါထံၣ်အါထံၣ်ဘျီန့ၣ်နီၤ ဖုဒီးရဲၣ်န့ၣ်ဒုး တ့လီၤဒီးတဘျုးလၢသဲးသၣ်န့ၣ် အီၣ်ဃဲဃဲနၤ ကျိၤလီၤဝဲဒၣ်လၢသဲးသၣ်န့ၣ် ကျိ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  အီၣ်တဘျုးဃဲဃဲန့ၣ် ကနၣ်ထံၣ်နၤ မတၤဘူၣ်လဲၣ် မတၤဘူၣ်လဲၣ် တကၠိဖိဒီးပှၤမုၣ်ပှၢ်ပှၤဖိသၣ်ဟီၣ်ကိးသူသီၣ်ထီၣ်လီၤန့ၣ်ဘျီန့ၣ် တုၤမ့ၢ်လၢပှၤဟီၣ်ကိးပသူသီၣ်ထီၣ်ဘျီန့ၣ်နီၤ ပှၤဖုဒီးရဲၣ်ဒုးဝၢ်လီၤလၢဒၢးခီၣ်ထံးတခွ့လီၤကၠိနၤ ကွၢ်ဃဲ ကွၢ်ဖဲန့ၣ်န့ၣ်နီၤ တဲဝဲဒၣ် ပှၤ တလၢၤဖိပယီၤဖိအကီၤလၤသူဖိဟဲထီၣ်ဒီးလံနၤ တဖှဲးဃီမဟါကၢလၢဝဲဒၣ်လၢ ဖုဒီးရဲလၤအီၤသၢဂၤလွံၢ်ဂၤယဲၢ်ဂၤဃုဂၤနွံဂၤန့ၣ်န့ၣ်, တၢ်တဖှဲးန့ၣ်လီၤနၤ, ဟဲနၤနၤနၤ ပှံၤထီၣ်ဒၣ် အဲၣ်ဒိးဟဲမၤနၢၤမၤဃၣ်တၢ်လီၤတဘျီညါန့ၣ်ဒုး တီပှၤဖိတီပှၤလံၤ ထိပှၤမိၢ်ထိပှၤပၢ် ထိပှၤပုၢ်ထိပှၤဝဲၢ် ထိလၢကၠီဝဲန့ၣ်ဒုး, တပာ်ကွ့ပှၤကညီနီတဂၤလၢၤဘၣ်နၤ. ပှၤဖဲန့ၣ်ဆၢကတီၢ်န့ၣ်ဒုး, ဖုဒီးရဲကွၢ်တၢ်ဟဲဒုး မ့ၢ်တမၤဆူးမၤဆါလၢဒိၣ်ဒိၣ်မုၢ်မုၢ်ဘၣ်ဒုး ပှၤရဲၣ်ဒုးတပျံၤတၢ်ဘၣ်နၤ. ဖဲန့ၣ်ဆၢကတီၢ်ဘျီန့ၣ်နီၤ ဖုဒီးရဲန့ၣ် ကိးပသူထီၣ်လၢကလုၢ်ဖးဒိၣ်နၤ, ဝဲ, ဘူၣ်ဝဲသု, ဘူၣ်ဝဲသု, ဝဲ, ဘူၣ်ဝဲသု, လဲၤအံၤသုနၤ. ဖဲန့ၣ်န့ၣ်နီၤ, တုၤမ့ၢ်လၢဖုဒီးရဲလဲၤလီၤတဘျီညါန့ၣ်န့ၣ် တဲဝဲဒၣ် ဘၣ်ဃးလၢပှၤဟဲတဖှဲးနၤဒုး တမ့ၢ်လၢဟဲကလီကလါလၢၤဘၣ်တဲဝဲ, ဟဲကၠီဒီးကျိ ဟဲကၠီဒီးဃဲ ဟဲကၠီဒီးဒီလီၤနၤ. ပှၤဖုဒီးရဲဝၣ်လီၤန့ၣ်နီၤ တဝီသးပှၢ်န့ၣ် အိၣ်လၢတၢ်ဖီခိၣ်န့ၣ် တဝီသးပှၢ်ဒိတကျီထီၣ်တၢ်လံနၤ တဲဝဲဒၣ်. ဒီးတၢ်ဒိတကျီန့ၣ် သီၣ်ညါ ကျိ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 တပျၢ်န့ၣ်နီၤ, ဒူဖိသဝီဖိသ့ၣ်တဖၣ်န့ၣ် ဒိဒီးဖုလီၤဒီဒူၣ်ဒီထၢနၤကွၢ်လီၤဃဲနၤ. ဖဲန့ၣ်န့ၣ်နီၤ လၢသဝီခၢၣ်သးန့ၣ် တဲဝဲဒၣ် ဖုဒီးရဲဒီးပှၤနွံဂၤဃိးဂၤ ပှၤသးစၢ်ဖိတဖှဲးန့ၣ်န့ၣ်ဒုး, ကယါဖုဒီးရဲလီၤနၤ တဲဝဲ. ပှၤဖုဒီးရဲတဲအီၤဒ်နီၤ, ဝဲဒုး ပတသီၣ်တသဲဘၣ်ဝဲဒုး, တုၤလၢပမ့ၢ်ယါလီၤဒုး ပတပာ်ကွ့သုလၢၤဘၣ်အီၤ တၢ်ဘျီအံၤဒုး. ပှၤဖုဒီးရဲအခီၣ်ထံးဒုး ဖုဒီးရဲတဲအီၤဒ်နၤ, က့ၤ က့ၤလၢသုဟံၣ်သုဃီ က့ၤလၢသုကစၢ်တၢ်လီၢ် သုကစၢ်ဟံၣ်ကစၢ်ဃီန့ၣ်, ဟဲမၤကတၢထီၣ်ကတၢလီၤတၢ်ယါတဂ့ၤတဂ့ၤဘၣ်. ဖုဒီးရဲန့ၣ် သိၣ်အီၤတဲအီၤနၤဂ့ၤတန့ၢ်ဘၣ် တဲဝဲ, ကယါဖုဒီးရဲလီၤနၤ, တၢ်ခးဖုဒီးရဲဒီးကျိန့ၣ် တၢ်တပိယံၤဘၣ်နၤ. ဟဲလီၤကျီဒီးဖုဒီးရဲဖဲန့ၣ်တပျၢ်န့ၣ် ဖုဒီးရဲန့ၣ်နီၤ တုၤလၢပှၤကျီတနုာ်ပှၤခးတပိယံၤဘၣ်နၤ. ဖဲန့ၣ်ဆၢကတီၢ်န့ၣ် ဖုဒီးရဲန့ၣ် မၤသံဝဲဒၣ်ပှၤညီဖဲန့ၣ်လွံၢ်ဂၤတဘျီဃီတဲဝဲ. တုၤမ့ၢ်လၢမၤသံဝဲဒၣ်ပှၤလွံၢ်ဂၤဝံၤလီၤန့ၣ်နီၤ ပှၤမိၢ်ပှၤပၢ်ပှၤပုၢ်ပှၤဝဲၢ်ကတၢၢ်ထီၣ်လံ လၢဘၣ်ဃးလၢ ပှၤသံသ့ၣ်တဖၣ်န့ၣ် အမိၢ်အပၢ်ပုၢ်ဝဲၢ်သ့ၣ်တဖၣ်န့ၣ် ဒုးကတၢၢ်ထီၣ်ပီၤပီၤန့ၣ် ပှၤအဲၣ်ဒိးလၢပှၤကမၤသံဝဲဒၣ်ဖုဒီးရဲလီၤနၤ. ပှၤတဲဒ်အီၤနၤ ပှၤတဲဒ်အံၤနၤ, ဘၣ်ဃးလၢပှၤတဂၤအံၤဒုး ဖးဒီးရဲတဂၤဒုး မ့ၢ်အိၣ်ဘၣ်လၢပသဝီပူၤဒုးတညီလၢၤဘၣ်. ပကလဲၤမၤသံဝံၤလီၤ. ဖဲန့ၣ်အဟါလီၤခီန့ၣ်နီၤ တဝီသးပှၢ်န့ၣ်ဒုးပှၤနၤ, တဝီသးပှၢ်ဒုးအဲၣ်ဒိးအိၣ်ဃူဖုဒီးရဲနာ်က့ အိၣ်ဃူဝဲတနၢၤလၢၤဘၣ်. ဘၣ်မနုၤဃိလဲၣ်န့ၣ် ခီဖျိလၢဖုဒီးရဲန့ၣ် မၤသံကမၣ်ဘၣ်ပှၤညီလွံၢ်ဂၤအဃိန့ၣ်န့ၣ် ပှၤတကၠိဖိဘျီန့ၣ်နီၤ မ့ၢ်ဘၣ်တဲတီတီန့ၣ်ဒုး တဝီသးပှၢ်မ့ၢ်ဂ့ၤ ဒူဖိသဝီဖိသ့ၣ်တဖၣ်န့ၣ်ဒုးနီၤ ပှၤတၢ်ဆၢကတီၢ်ဘၣ်လၢပှၤကဘၣ်စံၣ်ညီၣ်သံဝဲဒၣ်ဖုဒီးရဲနၤန့ၣ်လီၤနၤ. ပှၤစံၣ်ညီၣ်သံဘျီန့ၣ် ဟါလီၤခီန့ၣ်နီၤ ပှၤဖုဒီးရဲန့ၣ် လဲၤခူၣ်လီၤကစၢ်ပူၤလီၤတဲဝဲ. လဲၤခူၣ်လီၤကစၢ်ပူၤလီၤန့ၣ် ခူၣ်လီၤပူၤဃဲ ဃဲဃဲ လိာ်ခိၣ်တြီကစၢ်လီၤဒီး ပှၤတဲဝဲဒ်နၤ သုတလိၣ်မၤသံယၤဘၣ် သုတလိၣ်မၤသံယၤဘၣ်, ဝၢ်ဘၢလီၤဝဲယခိၣ် ယနၢ်ပံာ်ဘၢလီၤဝဲယခိၣ်န့ၣ်ဖဲန့ၣ်, ယီၤတံၢ်သ့န့ၣ်လီၤဖဲန့ၣ်ဒီး ယကသးမ့ၢ်န့ၢ်ဘၣ်ဒီး ယကသံလီၤအသုနၤ. ဖဲန့ၣ်ဆၢကတီၢ်လီၤန့ၣ်ဒီး ဘၣ်ဃးလၢပှၤသံသ့ၣ်တဖၣ်န့ၣ် အမိၢ်အပၢ်ပုၢ်ဝဲၢ်သ့ၣ်တဖၣ်န့ၣ် မၤယါလီၤနၤ, ပှၤခူၣ်ဘၣ်ဃးလၢဖုဒီးရဲန့ၣ် ခူၣ်လီၤပူၤဝံၤလီၤဒီး ပှၤလဲၤဝၢ်ဘၢဝဲဒၣ်န့ၣ်န့ၣ် တဲဝဲ, ပှၤလဲၤဝၢ်ဘၢလီၤဒီး ဟီၣ်ခိၣ်ကပ့ၤပှၤဘ့ၣ်တံၢ်လီၤဖဲန့ၣ်န့ၣ် ပှၤဘၣ်ဃးလၢဖုဒီးရဲန့ၣ်နီၤ တုၤမ့ၢ်လၢပှၤခူၣ်လီၤ ပှၤခူၣ်လီၤမူဒံးယါန့ၣ်ဝံၤဘျီန့ၣ်နၤ ပှၤဝဲဒုးန့ၣ် အိၣ်တသ့အိၣ်တဘၣ်လံဘၣ်နၤ ကသါတန့ၢ်လၢၤဘၣ်နၤ ဂုာ်လဲၤလိာ်နၤ, ဂုာ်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 တပျၢ်လီၤန့ၣ်နီၤ ပှၤဆိကမိၣ်လၢသးပူၤဒုး မ့မ့ၢ်တၢ်ဒဲးဘးလၢယဂီၢ်လၢယမၤသံပှၤညီဒီး ယမ့ၢ်ဘၣ်သံဒီးယကသံလီၤနၤ, နာ်က့န့ၣ်လၢကျီလၢကျါဒုးဂုာ်ကျဲးစၢးတပှၢ်အံၤလီၤနၤ. ပှၤတဲဝဲဒၣ်တပျၢ်ဖိန့ၣ် ဖုဒီးရဲဒၣ်ထူထီၣ်ဟီၣ်ခိၣ် ခူၣ်ထီၣ်စုခူၣ်ထီၣ်ခီၣ် ခူၣ်လၢကစၢ်စုကစၢ်ခီၣ်န့ၣ်ဒီး ဝၢ်ထီၣ်သးဟူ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 းတပျၢ်န့ၣ်န့ၣ် တဲဝဲဒၣ် ပှၤမ်ကသါန့ၢ်ညီတစဲးနၤတဲဝဲ. တုၤလၢမ်ကသါန့ၢ်ဘျီန့ၣ်နီၤ ဖုဒီးရဲဒွးဒုးသံန့ၢ်လၢၤဘၣ်တဘျီညါဒုး ကၢထီၣ်ခံဘၣ်ဖျိးလီၤနၤ. တုၤမ့ၢ်လၢဖုဒီးရဲန့ၣ် ခွဲးထီၣ်ခိၣ်ခွဲးထီၣ်အနၢ်ခွဲးထီၣ်စုမ့ၣ်ခီၣ်မ့ၣ်ဘၣ်ဃးလၢဟီၣ်ခိၣ်ထီၣ်န့ၣ် ဟိတြီထီၣ်ကစၢ်တၢ်ဟဲက့ၤထီၣ်သွါဘျီန့ၣ်န့ၣ် ဖုဒီးရဲန့ၣ် တမၤဟူးအသးနီတစဲးဘၣ်နၤ အိၣ်ဃိကနၣ်တၢ်ဃဲကနၤ. ဖုဒီးရဲကနၣ်တၢ်ဃဲကနၤဘျီန့ၣ် ဖုဒီးရဲကွၢ်ကၠူၣ်လၢတၢ်ကပၤန့ၣ်နီၤ ထံၣ်ဝဲဒၣ်လၢဆ့မိၢ်သူတဂၤနၤဧၢ, ပှၤကးဆ့မိၢ်သူတဂၤနၤ အီဒီးမီကျိတဖျၢၣ်လၢတၢ်သွၣ်ခိၣ်န့ၣ် ဆ့ၣ်နီၤလၢတၢ်သွၣ်ခိၣ်န့ၣ် အီမီကျိဖၢဝဲဖှါဖှါနၤ. အ့ဟ့နၤ မတၤတဂၤလီၤ. ဖုဒီးရဲကွၢ်ကၠူၣ်ဃဲဃဲ တကၠိဖိန့ၣ် တဲဝဲဒၣ် ဖံဘၣ်ဃးလၢဖံသးပှၢ်တဂၤနၤဧၢ, တဲဝဲဒၣ် ဖံသးပှၢ်န့ၣ်ဒီးပျိတကူအီဒီးမီကျိတဖျၢၣ်နၤ ဟဲဃီၤဝဲဒၣ် ကီးရဲၣ် ကီးရဲၣ် ဟဲဃီၤဝဲဒၣ်ထဲန့ၣ်ထဲန့ၣ်ဆူ ဖုဒီးရဲအိၣ်န့ၣ်လီၤ. ပှၤဖုဒီးရဲဒီးဒွးဒီး အၢ ဒီးဖံသးပှၢ်ဒီးခိၣ်ဖုရူနၢ်ဖုရူအီဒီးမီကျိတဖျၢၣ်ဃဲဃဲဃဲကျိငိ အ့ ဟဲဃီၤက့ၤဆူယိၣ်ခါဒုးဘၣ်ညီလဲၣ်နၤ. ဖဲန့ၣ်ဆၢကတီၢ်န့ၣ်နီၤ ဖုဒီးရဲအိၣ်ဃိဃဲ ကွၢ်ထံတၢ်ကယီကယီနၤ. တုၤမ့ၢ်လၢဖံသးပှၢ်န့ၣ် ဟဲဖီၣ်ထီၣ်န့ၣ်နီၤ, ပှၤဖံသးပှၢ်န့ၣ်ဒီး စုချံၣ်ခီၣ်ချံၣ်န့ၣ် တဲဝဲဒၣ် အိးထီၣ်ကိာ်ပူၤတပူၤန့ၣ်ဒီး အူဃီညီဝဲဒၣ်မီကျိအခုၣ်န့ၣ်ဆူ ဘၣ်ဃးလၢဖုဒီးရဲတၢ်န့ၣ် အမဲာ်သၣ်န့ၣ် ဝံၤကနၤ နအုၣ်ဖး တဲဝဲဒၣ်. ဝ့ၢ်ဖုဒီးရဲကွၢ်တၢ်ထံၣ်ဃီန့ၣ်ဒီး ပှၤဖံသးပှၢ်လဲၤဖျီ လီၤမၢ်ဆွ့ကနၤ တကၠိဖိဘျီန့ၣ်နီၤ ဖုဒီးရဲန့ၣ် တထံၣ်ဝဲဒၣ်ဖံသးပှၢ်ဆ့မိၢ်သူကြၢးန့ၣ်လၢၤဘၣ် တဲဝဲ. ဒီးတကၠိဖိတထံၣ်လၢၤဘၣ်လီၤန့ၣ် ပှၤဖုဒီးရဲန့ၣ်နီၤ တလဲၤဆူအဂၤဒံးဘၣ်န့ၣ် ဆ့ၣ်နီၤအိၣ်ဃိဃဲဒဲးလီၤ တဲဝဲ. ဆ့ၣ်နီၤဖဲအပူၤ အပှၤခူၣ်လီၤတၢ်အပူၤတပူၤန့ၣ်ကပၤန့ၣ် ဆ့ၣ်နီၤကွၢ်ကၠူၣ်တၢ်ဃဲ ဃဲနၤ ကွၢ်ကၠူၣ်တၢ်ဃဲလီၤ ဖံသးပှၢ်လီၤမၢ်တကၠိဖိ ဖံသးပှၢ်န့ၣ် ပၢၢ်ထီၣ်ဒီးလီၤနၤ. တကၠိဖိဘျီန့ၣ်နီၤ ဖုဒီးရဲန့ၣ် ကိးလံနၤ, ဝ့ၢ်ဖံ, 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 ဒီးနတၢ်န့ၣ် နဟဲဃီၤလၢယအိၣ် မ့ၢ်အဲၣ်ဒိးတဲတၢ်မံၤမံၤဧါနၤနီၤ, မ့ၢ်အဲၣ်ဒိးဟဲတဲတၢ်မံၤမံၤန့ၣ် တဲလံၤဖိနၤ, ဘၣ်နီတမံၤဘၣ်, ဘၣ်ကိၢ်ဘၣ်ဂီၤရ့ၣ်နီၤ, မ့ၢ်လၢနလဲၤတက့ၤတသ့ဒံးဘၣ်ဟီနၤအံၤ, ဟဲလီၣ်ဖျါနီၢ်သးတဘျီခံဘျီဘျီ, ဟဲဃီၤထံၣ်နၤ. တကၠိဖိန့ၣ် ဖံသးပှၢ်ဟဲဃီၤဆူအအိၣ်လီၤန့ၣ်ဘျီန့ၣ် တုၤမ့ၢ်လၢဖံသးပှၢ်ဟဲဆူအအိၣ်ဘျီန့ၣ် ဖံသးပှၢ်န့ၣ် ဟဲဃီၤဝဲဒၣ်လိၤလိၤဝဲဒၣ်လၢဖုဒီးရဲအနၢ်ကပၤန့ၣ်, တဲကသွံတၢ်ကယီဖိနၤ တဲဝဲဒၣ်ဒ်နၤ, ကၢထီၣ်နခံလွဲၤကွံာ် တဲဝဲ, ကၢထီၣ်နသးဒီးကၢထီၣ်နခံန့ၣ် လဲၤဆူမဲာ်ညါန့ၣ်, ဟဲက့ၤဖဲသဝီပူၤဖဲလၢတဂ့ၤ, ဖံမၤပူၤဖျဲးတၢ်လီၤ, လွဲၤအီၤ, စံၣ်, နမ့ၢ်တစံၣ်ဘၣ်ဒုးတညီဘၣ်, လွဲၤ တဲဝဲ. ဖဲလီၤဖုဒီးရဲန့ၣ်နီၤ, ကၢထီၣ်ခံန့ၣ် တဲဝဲဒၣ်ဖံဧၢနီၤ, တၢ်ဘျုးလီၤမ့ၢ်ကၢ်န့ၣ်န့ၣ် ယကလွဲၤယလီၤနၤ. ဖဲန့ၣ်ဖုဒီးရဲန့ၣ် ပိာ်ထီၣ်ကျဲန့ၣ်လွဲၤဆူဘၣ်န့ၣ် တက့ၤဝဲဒၣ်ဆူသဝီပူၤတပၤလၢၤဘၣ်နီၤ. ကၢထီၣ်ခံန့ၣ် တဲဝဲဒၣ်ဘၣ်တၢ်တနၤန့ၣ် ဘၣ်ဘၣ်လၢလါကပီၤန့ၣ်နီၤ. ဖုဒီးရဲန့ၣ် မ့ၢ်ပှၤလၢပျံၤတၢ်ဘၣ်နၤ, ပှၤဖးန့ၣ် တဲဝဲပှၤကညီလၢအပျံၤတၢ်တသ့ဘၣ်ယါမ့ၢ်န့ၣ်, တပျံၤတၢ်ဘၣ်နၤ, ကၢထီၣ်ခံန့ၣ်လွဲၤဆူဘၣ်န့ၣ် လဲၤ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  မုၢ်ဝါတဘ့ၣ်နၤ, တုၤလၢမုၢ်ဝါလီၤန့ၣ် ပှၤ ဖုဒီးရဲဒွးဒုး တၢ်တနၤယဲဒုး လီၤဘှံးလီၤတီၤညါယဲမးအဃိန့ၣ်ဒုး ကအိၣ်ဘှံးအိၣ်သါနၤ, ဖုဒီးရဲန့ၣ်ကွၢ်ဆူတၢ်ကပၤ, တၢ်လီၢ်တတီၤဒုးမ့ၢ်မံညီဒုး ကသ့နၤ, ဖုဒီးရဲန့ၣ်မံဖဲန့ၣ်လီၤနၤ, မံတပျၢ်လီၤန့ၣ် ဖုဒီးရဲမံမီၢ်ဝဲဒ်အံၤနၤ. ဖံသးပှၢ်တၢ်န့ၣ် တဲအီၤနၤ, လၢဖုဒီးရဲတၢ်မံမီၢ်ပူၤန့ၣ် ဖံသးပှၢ်န့ၣ်တဲအီၤဒ်အံၤ, တၢ်လံၤခွါဧၢနီၤ, ဖံဒုးသးကညီၤနၤဒိၣ်မးလီၤနၤ, နဲဒၣ်အံၤဒီး ဒ်တအိၣ်ဖိတအိၣ်ယံၤဘၣ်, ဆီဖါတဘိပှ့ၤယါန့ၣ်အဃိဒီး ဖံဒုးသးကညီၤနၤကၠီဒီးနာ်က့န့ၣ်နီၤ, ဖံကတဲနၤဒ်အံၤနၤ, နကျဲအိၣ်န့ၣ်နလဲၤဟီ, တဘၣ်မၤဆူးမၤဆဲးနၤဒီးသဝီတဖျၢၣ်လၢၤတဂ့ၤ, နကျဲအိၣ်န့ၣ်လဲၤဟဲက့ၤလၢၤတဂ့ၤနၤ, လဲၤဆူမဲာ်ညါန့ၣ်, မုၢ်တနံၤန့ၣ် နမံၤကဟူထီၣ်ဒၣ်ဝဲတဲဝဲ. အါ တုၤမ့ၢ်လၢ ဘၣ်ဃးလၢဖုဒီးရဲန့ၣ် မံနီၣ်သးအါ မုၢ်တနံၤမံၤကဟူထီၣ်တကွဲးဒုး, မဟါ, ယၤထံနၤ လွဲၤလီၤတဘျီညါဒုး, ပှၤမံနီၣ်သး ပှၤဂံၢ်ထီၣ်ဘါထီၣ်က့ၤတစဲးနၤ, ကၢထီၣ်ခံန့ၣ်ဆဲးလဲၤဒီးလီၤတဘျီညါန့ၣ်ဒုး ဖုဒီးရဲဆဲးလဲၤလီၤတဲဝဲ, လဲၤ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 တုၤဝဲဒၣ်လၢ သဝီတဖျၢၣ်အပူၤလီၤ ဖဲန့ၣ်န့ၣ်, လဲၤတုၤလၢသဝီတဖျၢၣ်အပူၤလီၤန့ၣ် လဲၤထံၣ်ဝဲဒၣ်လၢ သဝီတဖျၢၣ်န့ၣ်အ့ၣ်နၤ, မ့ၢ်ကွၢ်ဟီလၢန့ၣ်တပာ်သီၣ်ပံာ်သီၣ်ပာ် ပှၤလ့ၣ်ထီၣ်လ့ၣ်လိၤရၤလဲၣ်နၤ သဝီတဖျၢၣ်အပူၤ, ပှၤဝံထီၣ်ဒီးထၢၣ် ပှၤဝံထီၣ်ဒီးမီၢ် ပှၤဝံထီၣ်ဒီးကု ပှၤဝံထီၣ်ဒီးဃ့ၢ် ဝ့ၢ် ပှၤကၠီဒီးတဘ့ၣ်လီခီဘျီန့ၣ် ဖဲန့ၣ်ဆၢကတီၢ်န့ၣ် ဖုဒီးရဲကွၢ်ဃဲနၤ, အ့ၣ်ဟ့နၤ, သဝီတဖျၢၣ်ဘၣ်လီၤဟီ, ဖဲန့ၣ်ဆၢကတီၢ်န့ၣ်နီၤ, ဖုဒီးရဲလဲၤကွၢ်ထံဃဲဃဲနၤ, အလၤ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  ပှၤတဒူၣ်ဒုဒီဒူၣ်ဒီထၢန့ၣ်, ဒီးခိၣ်မီခိၣ်တြၢ်ဒီးဃဲဒီးဒီဒီးကသ့ၣ်ဒီးကဆီ, ဒီးလ့ၣ်ဒီးဃာ်ကလၢ်နၤဖဲန့ၣ်န့ၣ်, ပှၤဟဲလီၤထံၣ်အီၤန့ၣ်နီၤ ဖီၣ်ပှၤဒူဖိသဝီဖိသ့ၣ်တဖၣ်န့ၣ် တကးဒံးဘၣ်န့ၣ်န့ၣ် ကဲတံၢ်ပှၤဒူဖိသဝီဖိသ့ၣ်တဖၣ်န့ၣ် တပူၤတပူၤလီၤန့ၣ် တဝံထီၣ်ဝဲနၤ, တဝံထီၣ်ပှၤဒူဖိသဝီဖိသ့ၣ်တဖၣ်ဘျီန့ၣ်နီၤ, ဆဲးသံဝဲဒီးဃဲ ဆဲးသံဝဲဒီးဒီ ခးသံဝဲဒီးကျိ, တီၢ်သံဝဲနီၤနၤ, ပှၤဖိဒံဖိသၣ်န့ၣ် စံၣ်ဖျ့ဖျိစံၣ်ဝ့ၢ်ဝီၤကလၢ်နၤ, ပှၤဖုဒီးရဲဒွးဒုးဝဲဒုးန့ၣ် ကဘၣ်မၤဂ့ၤကၢ်လီၤ ဒီးတၢ်ဖိသၣ်အိၣ်တဂၤနၤဧၢ တဲဝဲဒၣ်, လၢတၢ်ကပၤန့ၣ် လၢပှၤဆီဃၣ်ခိၣ်ကပၤန့ၣ် ကိးမၤစၢၤ, မၤစၢၤဟီၣ်ကိးပသူနၤ, ဖဲန့ၣ်န့ၣ်နီၤ, ပှၤဖုဒီးရဲဒွးတၢ်ဖိသၣ်တဂၤဒုး အမိၢ်ပၢ်ဒုးလဲၤဖျဲးသ့ၣ်ညါဘၣ်, ကမၤကပုၢ်ထီၣ်ညီတၢ်ဖိသၣ်တဂၤထံၣ်နၤ, ဖဲန့ၣ်ဆၢကတီၢ်နီၤ ဖုဒီးရဲပုၢ်ထီၣ်ဒီးတၢ်ဖိသၣ်တဂၤတဲဝဲ, ပုၢ်ထီၣ်တၢ်ဖိသၣ်တဂၤဘျီန့ၣ်နီၤ, လဲၤစံၣ်လီၤနၤ ပှၤစံၣ်ပီပှၤခံန့ၣ် ဖုဒီးရဲစံၣ်ပီပှၤခံဃဲဃဲ, တုၤမ့ၢ်လၢဖုဒီးရဲလဲၤစံၣ်ပီပှၤခံဘျီဒီး အ့ဒီးခီတိၤတဘိဒီးတၢ်တိၤတဘိဒီးလၢန့ၣ်တကပၤဒီး ကတ့ကနိးလၢာ်လံဒီး, ဒီးလၢလီၢ်ခံဒီးဟ့ၣ် ပှၤတဒူၣ်မတၤလီၤ, ဒီးဃဲဒီးဘီဒီးနးဒီးချံၣ်ဒီးကွၢ်နၤခးဟီညါဒၣ်ဆွံ ဆွံဖဲန့ၣ်န့ၣ်, ဖုဒီးရဲကွၢ်လီၤတိၤတဘိဒီး ကွံထံကျိဖဲတဘိဒီးကဖုလီၤထံၣ်နၤ, ဖုဒီးရဲန့ၣ်ဖီၣ်တၢ်ဖိသၣ်တဂၤတခွ့လီၤဝဲဒၣ်ဆူထံကျိပူၤန့ၣ်, တခွ့လီၤန့ၣ် ပှၤခးထွဲခံလီၤတဲဝဲ ပှၤခးထွဲဒၣ်ဖုဒီးရဲန့ၣ် ပှၤခးထွဲဝဲလီၤန့ၣ်နီၤ ဖုဒီးရဲၣ်န့ၣ်ဒုး တဲဝဲဒၣ်တနၤညါန့ၣ်ဒုး မံလၢထံကျိနံၤန့ၣ်နီၤ သံကွၢ်ဝဲဒၣ်ဘၣ်ဃးလၢတၢ်ဖိသၣ်တဂၤန့ၣ်လီၤနီၤ. ပှၢ်ဖုဒီးရဲၣ်တဲအီၤနီၤ ဖိဒိၣ်ခွါဧၢနီၤ နတၢ်အံၤဒုး နမိၢ်နပၢ်ဟီမး လဲၤက့ၤဖျီနၤ. ဖဲန့ၣ်ဆၢကတီၢ်န့ၣ်နီၤ တၢ်ဖိသၣ်တဂၤန့ၣ် တဲဝဲဒၣ်ဖုသးဘၣ်ဃးလၢဖုဒီးရဲၣ်န့ၣ် တဲဝဲဒၣ်ဒ်အံၤနီၤ ဖါတံၢ်ဧၢနီၤ ဘၣ်ဃးလၢယၤအံၤဒုး တၢ်ဖိသၣ်န့ၣ် တမ့ၢ်လၢဖိသၣ်ကလံၤကလံၤလီၤဘၣ် ကအိၣ်ဖဲန့ၣ် 8 နံၣ် 9 နံၣ်တဲတၢ်သ့ထီၣ်လံ သ့ၣ်ညါတၢ်လံမး. ပှၢ်ကွၢ်ဖုဒီးရဲၣ်မ့ၢ်တဲဝဲ ဖုဧၢ နတံၤဧၢနီၤ ဘၣ်ဃးလၢယမိၢ်န့ၣ်ဒုး ပှၤမၤသံဝဲဝံၤလံ. ယပၢ်နာ်က့ ပှၤက့ၤဖီၣ်ကဲဝဲလံ မ့ၢ်ပှၤကမၤဒ်လဲၣ် ပှၤကမၤဒ်လဲၣ်ဒုး ယတသ့ၣ်ညါလၢၤဘၣ်. ဒီးယဲဒီး ယမ့ၢ်ပှၤတမၤယၤနီတမံၤဘၣ်ဒီး ပှၤထံၣ်ယၤဒီး ပှၤတမၤယၤနီတမံၤဘၣ်. နဒီးကလဲၤစံၣ်က့ၤဖဲလဲၣ် ကလဲၤစံၣ်က့ၤဖျီဒီး တသ့ၣ်ညါလၢၤဘၣ်ဒီး ယတိၢ်ကီၢ်ညီဒီးနၤန့ၣ် ဒီးဖဲန့ၣ်ဆၢကတီၢ်န့ၣ်နီၤ ဖုဒီးရဲၣ်န့ၣ်န့ၣ် ပှၤကွၢ်လီၤတၢ်ဖိသၣ်တဂၤန့ၣ် ဃဲကနၤ တဲဝဲဘၣ်နီတမံၤဘၣ် တံၤတဲ တံၤကကွၢ်ဟုၣ် တံၤကကွၢ်ထွဲကနၤဒ် ပိာ်က့ၤတံၤခံန့ၣ် ဖဲဒီးမုၢ်ဆ့ၣ်ထီၣ်ဒီးသီတနံၤဘျီန့ၣ်နီၤ မ့ၢ်ဘၣ်တဲတီတီန့ၣ် ဖုဒီးရဲၣ်န့ၣ် ကွဲထီၣ်ဝဲဒၣ်တၢ်ဖိသၣ်န့ၣ် တဲဝဲဒ်အံၤ ပိာ်ယခံ ပကလဲၤဟးလၢတၢ်ကပၤဖဲန့ၣ်န့ၣ် ပကွၢ်ကၠူၣ်ဒီးမ့ၣ်အူခုၣ်ဖဲန့ၣ် မ့ၢ်ပှၤကညီအိၣ်ဒံးဂၤဂၤနၤ. ဖဲန့ၣ်ဆၢကတီၢ်န့ၣ်နီၤ ဖုဒီးရဲၣ်ဒီး အဝဲတၢ်ဖိသၣ်ဖိတဂၤန့ၣ် ပိာ်လိာ်သးခံန့ၣ် လဲၤလီၤနၤ. လဲၤဘျီန့ၣ်နီၤ တၢ်ဖိသၣ်တဂၤဃီ လၢအမိၢ်သံပၢ်သံတဂၤန့ၣ် ပိာ်ဖုဒီးရဲၣ်ခံန့ၣ် ပှၤ အ့ကၠိအ့န့ၣ်ကိးပသူယံၤနၤ ပှၤဒီး ပှၤဒ်ပိာ်တခံ နဟးချ့တၢ်မၤပ့ၢ်ဝဲလဲၣ်နၤ. ပှၤဖုဒီးရဲၣ်ဒီးမၤတပ့ၢ်ဘၣ်နၤ တၢ်အံၤဒီး ဖုဒီးရဲၣ်နာ်က့ ဘၣ်ကွၢ်ထွဲက့ၤပှၤဖိသၣ်န့ၣ် ကွၢ်ထွဲလဲၤကယီကယီနီၤ. ဖဲန့ၣ်ဆၢကတီၢ်န့ၣ် မ့ၢ်ဘၣ်တဲဝဲဒၣ်လၢပှၤအၢပှၤသီတဒူၣ်န့ၣ်နီၤ ပှၤအဝဲသ့ၣ်တဖၣ်န့ၣ် ကဲဝဲဒၣ်လၢပှၤထံဂုၤကီၢ်ဂၤသ့ၣ်တဖၣ်လီၤ ကိးလီၤဝါသ့ၣ်တဖၣ် တကးဒံးဘၣ်ဒီး ဖုၣ်ခီၣ်ဧါ ကိးလီၤဝါသ့ၣ်ဧါဒုး တသ့ၣ်ညါဘၣ်ဖဲန့ၣ်ကၠိဒုနီၤ. အါတက့ၢ်လၢပှၤအၢပှၤသီလီၤတဲဝဲဒၣ် ဘၣ်ဃးလၢပှၤတဒူၣ်န့ၣ် ဟဲပၢအီၣ်လဲ ဟဲပၢထံပၢကီၢ် အဲၣ်ဒိးဟဲမၤနၢၤပှၤဒူဖိသဝီဖိ ဟဲမၤအဲၣ်ဒိးဟဲမၤနၢၤ ပှၤကညီကလုာ်သ့ၣ်တဖၣ်န့ၣ်လီၤဖဲန့ၣ်န့ၣ်. ဒီးပှၤဖုဒီးရဲၣ်န့ၣ်နီၤ ကွၢ်တၢ်ဖိသၣ်တဂၤဒ်တဲဝဲဒၣ်နၤ အလါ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  နၤတဂၤအံၤဒုး နပိာ်ခံဒီးယၤဒုးကဲးလၢၤဘၣ်လဲၣ်နၤ ဟးပိာ်နခံဒီးယၤဒုးညီဘၣ်လဲၣ်နၤ နီၢ်စိၤထီၣ်ဂ့ၤ နီၢ်ဂ့ၤဒီးနၤတဂၤအံၤဒုး ဆိကမိၣ်ဒုးတညီဘၣ်ဒၣ်အံၤဒုး. ဖဲန့ၣ်ဆၢကတီၢ်နီၤ ပှၤဖုဒီးရဲၣ်ဒုးကွၢ်ဒီးလီၤသးကညီၤဒီး မၤတဘၣ်အံၤဘၣ်နၤ မ့ၢ်ပျဲလီၤဒုး တအိၣ်ဘၣ်မ့ၤအိၣ်ဘၣ်ထံဘၣ်ဒုး ပှၤအံၤဒုးကသံယဲနၤ. ဟါလီၤခီဆၢကတီၢ်န့ၣ် ဖုဒီးရဲၣ်န့ၣ် လဲၤကွၢ်ဟုၣ်တၢ်နၤ လဲၤကွၢ်လီၤကၠူၣ်ဝဲဒၣ်လၢ ပှၤတဒူၣ်န့ၣ်အကျါန့ၣ်နီၤ ပှၤအီသံးအီမ့ၤဃဲဃဲနၤ မ့ၢ်ဘၣ်ဃးလၢပှၤအၢပှၤသီတဒူၣ်န့ၣ်ဒုး ပှၤဖုဒီးရဲၣ်လဲၤကွၢ်ကၠူၣ်လီၤဃဲကနၤဖဲန့ၣ်ဃဲကနၤ လဲၤဃီဃဲဃဲန့ၣ် ဖုဒီးရဲၣ်န့ၣ် ဖီၣ်ထီၣ်ဝဲဒၣ်ဘၣ်ဃးလၢ ပှၤအီၣ်တၢ်အီတၢ်သ့ၣ်တဖၣ်န့ၣ် အကျါတဂၤန့ၣ် ဖုဒီးရဲၣ်ဖီၣ်ဒ်န့ၣ် ဖုဒီးရဲၣ် ဝ့ၢ်ကိာ်ဘိသီၣ်ညါပြီၤတဲဝဲဒၣ် လၢပှၤဝ့ၢ်ကိာ်ဘိပြီၤတဂၤဒီး ဖုဒီးရဲၣ်ကးထီၣ်ဝဲပှၤကူပှၤကၤန့ၣ် တုၤမ့ၢ်လၢဖုဒီးရဲၣ်ကးထီၣ်ပှၤကူပှၤကၤလီၤန့ၣ်နီၤ ဖုဒီးရဲၣ်န့ၣ် အီမူၤပျံၤတဲဝဲဒၣ် ဘၣ်ဃးလၢဖုဒီးရဲၣ်န့ၣ် ပှၤပ့ၢ်လီၤဒီး ပှၤအီဒီးပှၤညီန့ၣ်နီၤ ပှၤမူၤပျံၤနၤ တုၤမ့ၢ်လၢအီမူၤထီၣ်ယံာ်လီၤန့ၣ် ဖုဒီးရဲၣ်ဒွးနၤ လ့ဒုးအီဘှံးအီဆၢနၤ အိၣ်ဒီးတၢ်ဖိသၣ်တဂၤဒုး ဘၣ်က့ၤဒုးအီၣ်ဒုးအီယၢ်သု တၢ်အံၤဒုး ဖဲနီၤဖုဒီးရဲၣ်န့ၣ် ဖီၣ်ထီၣ်ပှၤကျိဃဲကနၤ ဖီၣ်ထီၣ်ပှၤကျိတခိၣ်ဖဲန့ၣ်န့ၣ် ဖုဒီးရဲၣ်ဖီၣ်ထီၣ်ပှၤကျိတခိၣ်ထံကီၢ်န့ၣ်နီၤ ပှၤဘၣ်တဲတီတီပှၤတဖှဲးန့ၣ်ဒုး ဆၢထီၣ်ညါပြးကနၤ နဲၣ်ဖှိၣ်ဝဲဒၣ်ဖုဒီးရဲၣ်ဖဲန့ၣ်လီၤန့ၣ်နီၤ ဖုဒီးရဲၣ်ဒုးဒွးဒုးဟ့ၣ်နၤ ကၠါဒုးသံဂ့ၤမူဂ့ၤဒုး ဘၣ်စံၣ်ပူၤဖျဲးဘၣ်ပလၢ်လီၤနၤ ဖုဒီးရဲၣ်ခးဖဲန့ၣ်ထံၣ်ခံထံၣ်န့ၣ် တဝဲဒၣ်သံတဘျုးဂၤ ဖုဒီးရဲၣ်ထိတံၢ်ယီၢ်တံၢ်ဖဲန့ၣ် ပျၢ်ဒီးကၢထီၣ်ခံန့ၣ် ဖုဒီးရဲၣ်စံၣ်လီၤနၤ ကၠီဒီးပှၤမ့ၤတကပၤ ဖျိးသွါ တုၤမ့ၢ်လၢဖုဒီးရဲၣ်က့ၤစံၣ်ဝဲဒၣ်ဆူတၢ်ဖိသၣ်တဂၤန့ၣ်အိၣ်ဘျီန့ၣ်နီၤ ပှၤတၢ်ဖိသၣ်တဂၤန့ၣ် နာ်က့ဒုးအီၣ်ဘၣ်မ့ၤအီၣ်ဘၣ်ထံဒံးကီၢ်န့ၣ် သူၣ်ခုၣ်လီၤသးခုၣ်လီၤ ပှၤ ဟုးဖၢနၤဒုးကးတူလူဝဲန့ၣ်ဒုး ဒီးတုၤမ့ၢ်လၢဖုဒီးရဲၣ်န့ၣ်နီၤ လဲၤလၢပှၤသိးပှၤကျါလၢပှၤအၢပှၤသီသ့ၣ်တဖၣ်န့ၣ် အသိးအကျါ ဘၣ်ဃးလၢပှၤဟဲပၢပၢဆူၣ်ပၢကၠီၤဝဲဒၣ် ဒ်သိးတၢ်လီၢ်တၢ်ကျဲဖဲန့ၣ်တဒူၣ်န့ၣ် အအိၣ်ဘျီန့ၣ်နီၤ ပှၤတဒူၣ်န့ၣ်ဒုး ပှၤသူၣ်ပှံၢ်ထီၣ်သးပှံၢ်ထီၣ်ဘၣ်ဃးလၢအသမူသကိးဖိသံန့ၣ်န့ၣ် ကယဲၢ်မ့ၢ်ဖီၣ်န့ၢ်ပှၤဒူဖိသဝီဖိသ့ၣ်တဖၣ်န့ၣ်ဒုး မၤသံမၤဝီတီၢ်သံတီၢ်ပဆါဝဲ ပှၤပယူၤပယွဲဖးဆါလီၤ တဘျီညါန့ၣ်န့ၣ် ပှၤသံကွၢ်ဘၣ်ဃးလၢမတၤဟဲတဂၤလဲၣ်န့ၣ် ပှၤတသ့ၣ်ညါအဂ့ၢ်နီတဂၤ ပှၤတသ့ၣ်ညါနီတဂၤဘၣ်နၤ. ဒီးဖဲန့ၣ်ဆၢကတီၢ်န့ၣ်နီၤ ဘၣ်ဃးလၢဖုဒီးရဲၣ်န့ၣ်ဒုး ကိးမုၢ်နံၤ ကိးမုၢ်နံၤန့ၣ် လဲၤအီၣ်ဟုၣ်တၢ် လဲၤအီၣ်ဟုၣ်ဝဲဒၣ်ဘၣ်ဃးလၢတၢ်အီၣ်တၢ်အီသ့ၣ်တဖၣ်န့ၣ်လီၤနၤ. ဒီးအါနံၤအါနံၤန့ၣ်နီၤ ပှၤခိးဃာ်ဖုဒီးရဲၣ်ခိၣ်ဃဲဃဲဖုဒီးရဲၣ်န့ၣ်နီၤ တသ့ၣ်ညါဝဲဘၣ်နၤ. ဒီးလဲၤဒီးသီန့ၣ် ပှၤပၢအီၤဒံးကီၢ်န့ၣ်နီၤ ပှၤဂီၤတအံၣ်လီၤခိၣ်တဂၤတဂၤဒီးဃဲဒီးဒီဒီးကျိတဝၢ်န့ၣ်နီၤ ဖုဒီးရဲၣ်န့ၣ်ထီၣ်ဝီညါဒုး ကွဲးကမၣ်အီၤတကဲးနၤ. မီထီၣ်ခိၣ်ဒီးပှၤလါတံၢ်လီၤ မီထီၣ်ခိၣ်ဒီးပှၤလါတံၢ်လီၤထံကီၢ်န့ၣ်နီၤ ပှၤကၠီၣ်ထံသးယဲနီၤ, ပှၤခးဒီးကျိဒီးဝဲဒုးတပိၢ်ဝဲနာ်က့ဒုး ပှၤတီၢ်တံၢ်ပှၤမၤဒၢၣ်ဒုး ပှၤဆါယဲလီၤဝဲန့ၣ်န့ၣ် ဖဲန့ၣ်ဆၢကတီၢ်န့ၣ်နီၤ ဖုဒီးရဲၣ်ဒီးပှၢ်တဘၢဘၢန့ၣ်ဟီဧါ, ပှၤဂ့ၤထီၣ်လံနၤ, ပှ့ၤထီၣ်နာ်က့နီၤ မၤပှၤညီနုၢ်ဘၣ်ဖဲန့ၣ်န့ၣ်, ဒီးပှၤကဲတံၢ်အစုဒ့ခီၣ်ဒ့န့ၣ် ပှၤဆွံနုာ်ဃာ်ဝဲဒၣ်လၢ တဲဝဲဒၣ်ဘၣ်ဃးလၢ ထံတိပူၤ ပှၤကဲတံၢ်ပှၤညီ ပှၤကဲတံၢ်ပှၤကျီၢ်တံၢ်ပှၤစုဒ့ခီၣ်ဒ့အလီၢ်န့ၣ် အိၣ်ဃါဃဲကနၤ ဟါလီၤခီန့ၣ်နီၤ, ဖုဒီးရဲၣ်ကွၢ်စူၣ်နၤ ထံၣ်လၢပှၤတဂၤအံၤနၤ ပှၤတဂၤန့ၣ်နီၤ ပှၤကဲတံၢ်အစုဒ့ခီၣ်ဒ့ ပှၤထိန့ၣ် ခိၣ်နွံခးဘဲနၤ, မဲာ်သၣ်ခိၣ်သၣ်ဆူၣ်ဧါ ခိၣ်မိၢ်ပှၢ်န့ၣ် ကဲတၢ်သွံၣ်ဒီဂၤနၤ, ဖုဒီးရဲၣ်ကိးလံနၤ ဝ့ၢ်ခွါ, ဝ့ၢ်ခွါ, တၢ်အိၣ်ဘူးလိာ်သးဒီးဖုဒီးရဲၣ်လီၤဒီး ဖုဒီးရဲၣ်ကိးနၤ ဝ့ၢ်ခွါ, နကဲမနုၤလီၤ, ပှၤကညီဝဲ, အိ ပှၤကညီနၤ, အၢဒီး နမ့ၢ်ကဲပှၤကညီဒီးတဲသကိးတၢ်သု တကၠိဖိလီၤဒီးတဲဒၣ်ဒီး ဘၣ်ဃးဒီးဖုဒီးရဲၣ်န့ၣ် တဲသကိးတၢ်ဃဲဃဲဘျီန့ၣ်နီၤ မ့ၢ်ဘၣ်တဲလၢတၢ်ဖိသၣ်တၢ်န့ၣ်ဒုး, ဖုဒီးရဲၣ်လီၤမၢ်လီၤန့ၣ်ဒုး အိၣ်ဃိတဝဲတသ့လၢၤဘၣ်နၤ ဟးလူၢ်ဃုဖုဒီးရဲၣ်အံၤလီၤ ဖဲန့ၣ်တဲဝဲ, ဖဲန့ၣ်ဆၢကတီၢ်န့ၣ်နီၤ ဖုဒီးရဲၣ်န့ၣ် ကးသံကွၢ်ဘၣ်ဃးလၢ ပှၤဖီၣ်အီၤပှၤထိအီၤခိၣ်နွံခးဘဲတၢ်န့ၣ်နီၤ, ပှၤဖဲန့ၣ်ဆၢကတီၢ်န့ၣ် ဖုဒီးရဲၣ်သံကွၢ်မံၤနၤ, ဒီးခွါဒီးနမံၤယါလဲၣ် အါ, ပှၤဖးနာ်က့ဒီးကွၢ်ဒၣ်ဖုဒီးရဲၣ်မဲာ်န့ၣ်ဒုး တသီၣ်တသဲလၢၤဘၣ်နၤ, အါ, ယမံၤဝဲဒၣ်လၢဖးပၢၢ်နၤ ဖးပၢၢ်, အိဟီ ဖးပၢၢ်ဟီနၤနၤအံၤ ဖုဒီးရဲၣ်န့ၣ် တဲယၤအံၤ ယမံၤလၢဒီးရဲၣ်လီၤ ဒီးရဲၣ်လီၤ, ဒီးရဲၣ်ဒီးရဲၣ်, အဃိန့ၣ်ဒုးဖးပၢၢ်န့ၣ် ကိးအီၤဒီးရဲၣ်နီၤ ဝဲခွါ, နထံၣ်ဘၣ်ဖိသၣ်နီတဂၤယါနၤ ယဖိခွါအိၣ်တဂၤနၤ, ဝဲညါဘီၣ်လီၤဖိသၣ်လီၤ ကအိၣ်ဝဲ 8 နံၣ် 9 နံၣ် နံၣ် 10 အရွဲၣ်လီၤနၤ, ဖဲန့ၣ်ဆၢကတီၢ်န့ၣ် ဖုဒီးရဲၣ်နၤ တဲဝဲဒ်နၤ, အၢ တၢ်ဖိသၣ်ပီၢ်အံၤခံတဂၤ, ယဟဲအီၣ်ဟုၣ်အီၤမ့ၤဒီးတၢ်နံၤညါဒီး ဟဲအီၣ်ဟုၣ်မ့ၤဒီး, ပှၤဟဲကွဲးကမၣ်နၤဧၢနၤ, ပှၤအဂီၢ်တံၢ်လီၤဒီးကျိဒီးဝဲ ပှၤခးတံၢ်ပှၤကျီတံၢ်ပှၤတီတံၢ်သ့တဘၢဘၢဒ်ပှၤ, ပှၤဖီၣ်တံၢ်ဒ်ဟိးတချုးလၢၤဒီးနၤ, ပှၤဖဲန့ၣ်ဆၢကတီၢ်န့ၣ်နီၤ ဘၣ်ဃးဝဲဒၣ်လၢဖးပၢၢ်န့ၣ်နီၤ, ပှၤဒွးဒုးအီၤ ယဖိခွါတၢ်ဒုးတသံတဘၣ်နၤ ကဘၣ်မ့ၢ်ယဖိခွါလီၤ, ပှၤနတဲဒၣ်ပှၤရဲၣ်န့ၣ်ဒုး, ဖဲလီၤဖးပၢၢ်န့ၣ် ကွၢ်ဝဲဒၣ်ဖုဒီးရဲၣ်မဲာ်တဲဝဲဒၣ်နၤ, ဒီးရဲၣ်ဧၢ, ပတၢ်အံၤဒုး ပကဘၣ်ကူၣ်ထီၣ်ကျဲလၢပကပူၤဖျဲးအဂီၢ်ဒုး ပကဘၣ်ကူၣ်ထီၣ်ကျဲလီၤ, ပမ့ၢ်ပူၤယ့ၢ်ဒုး ဘၣ်ဃးလၢပှၤတဒူၣ်အံၤဒုး ပကကျဲၤလၢဘျ့ၣ် ပကကျဲၤလၢဘျးအံၤလီၤနၤ, အါ, ဘၣ်ဃးလၢဖုဒီးရဲၣ်နီၤ တဲဒၣ်လိၣ်ဘၣ်ခွါ, ခဲမနၤကၢန့ၣ် ပပူၤဖျဲးလီၤ, လိၣ်ကိၢ်ဘၣ် နကၠီကကျဲၤနၤ လိၣ်ကိၢ်ဘၣ် ခဲမနၤကၢန့ၣ် နထံၣ်ဘၣ်လီၤ, လိၣ်နကိၢ်ဘၣ်, ဖဲန့ၣ်ဆၢကတီၢ်န့ၣ်နီၤ ဖးပၢၢ်န့ၣ်ဒုး ကွၢ်ဖုဒီးရဲၣ်န့ၣ်နီၤ, ပှၤကွၢ်ဝဲဃဲဃဲနၤ, ဆိကမိၣ်ဝဲလၢသးပူၤန့ၣ်နီၤ, ပှၤခးတံၢ်နၤဒီးကျိမကၢဒီး ပိကလၢ်ဒီး တဘၣ်နီတမံၤဘၣ်, ပှၤခွဲးဒီးတပိဘၣ် ပှၤကျီနၤဒီးဃဲဒီးဘီသ့ၣ်တဘၣ်နီတမံၤဘၣ်နၤနၤရဲၣ်, မ့ၢ်နဒၣ်အံၤဒုး ပှၤအံၤဒုး ဆိကမိၣ်ဒုးကသံၣ်ကသီကဘၣ်အိၣ်တမံၤမံၤနၤ ဘၣ်ဃးလၢဖးပၢၢ်န့ၣ် ဆိကမိၣ်ဝဲဒၣ်ဖုဒီးရဲၣ်န့ၣ်, ဖဲန့ၣ်ဆၢကတီၢ်န့ၣ်နီၤ, ဖုဒီးရဲၣ်န့ၣ် ကွၢ်စူၣ်တၢ်ဃဲဃဲနၤ ဖုဒီးရဲၣ်ကွၢ်လၢတၢ်ကပၤတၢ်လီၢ်ခံန့ၣ် အ့ၣ်ထံၣ်ဝဲဒၣ်လၢတၢ်ဖိသၣ်တဂၤန့ၣ်လံနၤဧၢ န့ၣ်ဘျီဒုး ပှၢ်ဖုဒီးရဲၣ်ကတၢၢ်နၤ ဖုဒီးရဲၣ်ကွၢ်တၢ်ဖးပၢၢ်န့ၣ်တဲဝဲဒၣ်, ဝဲခွါ, ဝဲခွါ, ဃးလၢနလီၢ်ခံန့ၣ် နကွၢ်စူၣ်ကွၢ်ထံၣ်, တၢ်န့ၣ်နဖိဧါနၤ, တဂၤဃီတၢ်ဖိသၣ်တဂၤဃီဖဲပီယခံယကွၢ်ဟုၣ်က့ၤအီၤတဂၤန့ၣ်လီၤနၤ, အ့ၣ် ဖဲနီၤဖးပၢၢ်န့ၣ်ကျ့ၣ်ဂီၤခိၣ်ဃဲကနၤကွၢ်ဝဲဒၣ်ကယီကယီန့ၣ်, ကွၢ်ထံၣ်ဝဲဒၣ်လၢအဖိခွါနၤဧၢ, တဘျီညါန့ၣ်ဒုးန့ၣ် ဖးပၢၢ်တဂၤန့ၣ်ဒုး အိၣ်ဃိတသ့ အိၣ်ယွဲတသ့, ပှၢ်ခီၣ်ဒ့န့ၣ် ထူတၢ်သညါ ကျီကျီကျါကျါ ပှၤကျီတံၢ်ဘၣ်စုဒ့ခီၣ်ဒ့ဒၣ်, ဃိဝဲတန့ၢ်လၢၤဘၣ်နၤ, ဖိခွါဝဲသု, ဒီးရဲၣ်ဧၢ ယဖိခွါဝဲသု ပှၤန့ၣ်ဒုး, မ့ၢ်ကၢ်န့ၣ်န့ၣ်နီၤ တဘၣ်ကိၢ်ရ့ၣ် တဘၣ်ကိၢ်ရ့ၣ်, ပှၢ်ဖုဒီးရဲၣ်န့ၣ် ကိးပသူလီၤညါလၢကလုၢ်ဖးဒိၣ်န့ၣ် ကံမဲယံၤသု, ဟဲဖဲအံၤတဂ့ၤသု, ကံမဲယံၤသု ဟဲဖဲအံၤတဂ့ၤသု, ဖုဒီးရဲၣ်ကိးလီၤန့ၣ် သၢထံၣ်ဘျီန့ၣ်နီၤ ပှၢ်ဟဲဃီၤလၢဖုဒီးရဲၣ်အိၣ်န့ၣ် ဒီဖှဲးထံဃီန့ၣ်နီၤ ဘၣ်ဃးလၢပှၤအၢပှၤသီကီၤလၤမ့ၢ် အဝဲဒၣ်ဖုခီၣ်အဒုးတသ့ၣ်ညါဘၣ်ဖဲန့ၣ်ကၠိဒုး, ဟဲဃီၤဝဲဒၣ်လၢဖုဒီးရဲၣ်အိၣ်လီၤနၤ လၤတံၢ်သ့ဖုဒီးရဲၣ်န့ၣ်ဒီးကျိဒ့န့ၣ်သီၣ်ညါထီၣ်ထါထီၣ်ထါနၤ, ဖုဒီးရဲၣ်ဒွးဒုးတၢ်ဘျီညါဒုး ခိၣ်သၣ်ဃံတဖျၢၣ်ဒုး ကပၢၤလၢာ်လံဧါ တၢ်အံၤဒုး, တဘျီညါဒုး မ့ၢ်မူကသါကန့ၢ်ဒံးဧါ ခိၣ်သၣ်ဃံတဖျၢၣ်ဆါတဘၢဘၢအံၤ ပှၤဖီထီၣ်ဃဲတဘ့ၣ်န့ၣ် ပှၤဟဲခိးဝဲလီၤဝဲဒၣ်ဘၣ်လၢဃးလၢဖုဒီးရဲၣ်အစုအခီၣ်န့ၣ်နီၤ, တၢ်နုာ်ဘၣ်လံတကံနၤ, ပှၤမၤဝဲဒၣ်ဖုဒီးရဲၣ်ဖဲန့ၣ်န့ၣ်နီၤ ပှၤကွဲးလၢာ်တဝဲ, ပှၢ်ဖဲန့ၣ်ဆၢကတီၢ်န့ၣ်ဒုး ဖုဒီးရဲၣ်န့ၣ်န့ၣ် တုၤလၢပှၤဟဲဂဲၤအီၤ ပှၤဟဲလၤအီၤ ပှၤဟဲမၤဒၢၣ် ပှၤဟဲထိတံၢ်ယီၢ်တံၢ် ပှၤလၤတပျၢ်န့ၣ်ဘျီဒုး ဖုဒီးရဲၣ်နာ်က့ဒုး အိၣ်ဃိဒိသွး ထိၣ်မံသးသွါလီၤနၤ တဘျီညါန့ၣ်ဒုး မၤတပ့ၢ်လၢၤဘၣ် ခိၣ်သၣ်ဃံဆါမတၤဆါလိၤဆါယီၢ်ဆါဒီဂၤအံၤလီၤနၤ, ဖဲန့ၣ်ဖုဒီးရဲၣ်န့ၣ် ကွၢ်ဝဲဒၣ်ဖါပၢၢ်န့ၣ် တဲဝဲဒၣ် ဒ့ခွါဧၢ, တၢ်နၤဒုး ကတဲာ်ကတီၤသးမုၢ်နီၢ် ဒီးဖဲန့ၣ်ဘျီန့ၣ်နီၤ, ဖုဒီးရဲၣ်န့ၣ် တဲဒၣ်ဒီးဖါပၢၢ်ဝံၤဘျီန့ၣ်, ပှၤ ဘၣ်ဃးလၢဖါပၢၢ်န့ၣ်ဒုး ကွၢ်ဖိခွါလီၤမၢ်လီၤနၤ ဘျီညါန့ၣ်ဒုး, ဒွးဒုးဖါပၢၢ်ဒုး ဒွးဖိခွါဒုး ပှၤနာ်က့ဒုး ကစံၣ်ပူၤဖျဲးသးလံလီၤတံၢ်လံနၤ. ဖဲန့ၣ်ဖါဒီးရဲၣ်န့ၣ် ကွၢ်ဃဲဃဲနၤ, အိ, သုကျိးတံၢ်ခီၣ်ဒ့ယါဒုးလိၣ်ဝဲလဲၣ်နၤ, တၢ်နၤဒုး ကဘၣ်ပူၤဒၣ်ဟီဝဲ. ဖဲန့ၣ်ဆၢကတီၢ်န့ၣ်နီၤ, တုၤမ့ၢ်လၢမုၢ်နၤထီၣ်ကယီကယီန့ၣ် ပှၤဘၣ်တဲပှၤဖဲန့ၣ်တဖှဲးန့ၣ်ဒုး, ပှၤအၢပှၤသီတဒူၣ်န့ၣ်ဒုး အီသံးအီမ့ၤဖးဆါညါယံၤနၤတဲဝဲ. ဒီးဖဲန့ၣ်နီၤ, ပှၤအၢသံလိၣ်သံလီၤ အဝဲသ့ၣ်န့ၣ် ဖီၣ်န့ၢ်ပှၤကညီမတၤဒုးဧါန့ၣ် မၤသံမၤဝီ, ကွၢ်လၢအဲၣ်ဒိးမၤလီၤ တီသံတီဖီဝဲန့ၣ်. ဖဲန့ၣ်ဆၢကတီၢ်ဒီး ဖုဒီးရဲၣ်ဒုးကွၢ်ဃီၤဝဲဒၣ် ဖါပၢၢ်မဲာ်န့ၣ် တဲဝဲဒၣ် ခွါဧၢနီၤ, တနၤဒုးပှၤအီသံးမူၤတမီၢ်န့ၣ်ဒုး, ပှၤခိးက့ဖိဖဲခံဂၤဒုးလိၣ်ကိၢ်ဘၣ် ယကျဲၤဘၣ်လီၤနၤ, မ့ၢ်အိၣ်လီၤခံဂၤခဲဒုး. ဖဲန့ၣ်ဆၢကတီၢ်န့ၣ် မုၢ်နၤယီလံ, မုၢ်နၤယီလံဘျီန့ၣ်, ပှၤဖုဒီးရဲၣ်ကိးလံနၤ, ဝ့ၢ်, ဟဲဃီၤလၢစဲးဖိသု, ပှၤခီၣ်ဒ့ခါဒုးဆါနၤ, ဟဲဃီၤတစဲးဖိနၤ, ယအဲၣ်ဒိးထုးထီၣ်ခီၣ်ဒ့တစဲးဖိဒီး ယကထီၣ်တၢ်ဟးလီၢ် ယကထီၣ်ဖှံထီၣ်ဃၢတစဲးဖိနီၤ ဝံသးစူၤလီၤနၤ. ဒီးတဲဝဲဒၣ်ဖဲပှၤခိးတြဲၤဖိသၢဂၤလွံၢ်ဂၤနာ်က့နာ်က့ဒုး, ပှၤနၢ်လိၤယံၤနၤ, ဟဲဃီၤဝဲဒၣ်လၢ တဲဝဲဒၣ်ဖုဒီးရဲၣ်အိၣ်န့ၣ်, ဟဲဃဲလီၤန့ၣ် အခီၣ်ဒ့ဃဲလီၤန့ၣ်ဒီး ပှၤ ဖုဒီးရဲၣ်န့ၣ်ဒီး လၤတံၢ်လီၤဖဲန့ၣ် ထံၣ်ခံထံၣ်ဒီး တဲဝဲဒၣ်လၢအဝဲခံဂၤန့ၣ်ဒီး ခိၣ်နွံခၣ်ဘဲဒီး ကိးပသူတချုးဒီး ပှၤဘီကီသံဝဲခံဂၤတဘျီဃီဖဲန့ၣ်န့ၣ်, တုၤလၢသံဘျီန့ၣ် ဖုဒီးရဲၣ်န့ၣ်န့ၣ် ပှၤနၤ လဲၤကိးဃီဒီးဖါပၢၢ်ဒီး ဖါပၢၢ်ဒီး ကးငါကးငါဒိၣ်ပိာ်ခွါဒုးနီၤ ပှၤ ဖးဃၢညါနၤ, ဖုဒီးရဲၣ်တဲအီၤမၤမ့ၢ်ချ့သု, ပှၤကချုးပှၤဒီး, ပှၤဖဲန့ၣ်ဆၢကတီၢ်န့ၣ်ဒုး ဖုဒီးရဲၣ်တဝံထီၣ်ဝဲဒၣ်ဖါပၢၢ်န့ၣ်, ဒီးဖါပၢၢ်န့ၣ်ပိာ်ထီၣ်ဝဲဒၣ်ဖုဒီးရဲၣ်ခံန့ၣ် လဲၤစံၣ်လီၤနၤ, စံၣ်ဘျီန့ၣ်နီၤ, ပှၤတုၤလၢမုၢ်ဆ့ၣ်ထီၣ်ဘျီန့ၣ် ထံၣ်ဘၣ်တဲလၢဖါပၢၢ်န့ၣ် ထံၣ်လီၤကသးဒီးအဖိခွါ တၢ်ဖိသၣ်ဖိန့ၣ်လီၤနၤ. ဖဲန့ၣ်ဆၢကတီၢ်န့ၣ်ဒီး ပှၤဖါပၢၢ်ဒုးစံးဘျုးစံးဖှိၣ်ဝဲဒၣ်ဖုဒီးရဲၣ်န့ၣ်တဆံးဘၣ် တဲဝဲဒၣ်, စံးဘျုးစံးဖှိၣ်ဝဲဒၣ်ဖုဒီးရဲၣ်လီၤနၤ. ဖုဒီးရဲၣ်တဲအီၤဒ်အံၤနီၤ, မုၢ်တနံၤဒီး မ့ၢ်နၢ်ကါလၢ နထံၣ်လီၤက့ၤသးနဖိယလံ, အဃိန့ၣ်ဒီး မုၢ်တနံၤဒီး မ့ၢ်နၢ်ကါနၤဒီးယၤန့ၣ်နီၤ ပကထံၣ်လီၤက့ၤသးသ့ကသ့ဒ်နၢ်ကါနၤ. ဒီးမ့မ့ၢ်ဝဲဒၣ်လၢဖါပၢၢ်န့ၣ်နီၤ စံးဘျုးစံးဖှိၣ်ဝဲဒၣ်ဖုဒီးရဲၣ်လီၤ. တၢ်ဖိသၣ်ရၤနာ်က့သ့ၣ်န့ၣ် စံးဘျုးစံးဖှိၣ်ဝဲဒၣ် အဝဲဒၣ်ဖုဒီးရဲၣ်လီၤနၤ. ဖဲန့ၣ်ဖုဒီးရဲၣ်တဲအီၤဒ်နၤ ဘၣ်ကိၢ်ဘၣ်ဂီၤရ့ၣ်နီၤ, ဘၣ်ဃးလၢပှၤအၢပှၤသီ ပှၤဟဲပၢဆူၣ်ပၢစိး ပှၤဟဲမၤဆူၣ်မၤစိးတၢ်ဖဲတၢ်တဖှဲးဒုးနီၤ, ဘၣ်ဃးလၢယၤဒုး ယကကျဲၤဒၣ်ဝဲနၤ. ဖုဒီးရဲၣ်န့ၣ်နီၤ တုၤမ့ၢ်လၢဆှၢပူၤဆှၢဖျဲးဝဲဒၣ်ဖါပၢၢ်ဒီးအဖိဘျီန့ၣ်, ဖါပၢၢ်ဒီးအဖိသ့ၣ်တဖၣ်န့ၣ် ဖျီဝဲဒၣ်လီၤနီၤ. လဲၤစံၣ်ဝဲဒၣ်ဆူတၢ်လီၢ်လၢအဂုၤအဂၤလၢထံခံကွၢ်ခံ, ထံနၢ်ကွၢ်ခံလၢတၢ်ပူၤတၢ်ဖျဲးအလီၢ်လီၤန့ၣ်. မ့ၢ်ဘၣ်တဲလၢဖုဒီးရဲၣ်ဒုးန့ၣ် ပှၤနၤ စးထီၣ်ဖဲတဘျီညါန့ၣ်ဒုး ဖုဒီးရဲၣ်ဒုး ကွၢ်လီၤဝဲဒၣ်ဘၣ်ဃးလၢပှၤအၢပှၤသီဒူၣ်န့ၣ် ဖုဒီးရဲၣ် လဲၤအီၣ်ဟုၣ်ဝဲဒၣ်ကျိတဲဝဲဒၣ်, ဘၣ်ကယဲၢ်မ့ၢ်ပှၤသုးဖိ ပှၤသုးမုၢ်သံၣ်ဘိ ဘၣ်ဃးလၢပှၤအၢပှၤသီသ့ၣ်တဖၣ်န့ၣ် အိၣ်ဒီးအကျိသ့ၣ်တဖၣ်န့ၣ်, ဖုဒီးရဲၣ်လဲၤအီၣ်ဟုၣ်တနၤဃီန့ၣ်နီၤ န့ၢ်ညါဒီပူၣ်န့ၣ် တဲဝဲဒၣ်စှၤဘၣ်နၤ. ဖဲန့ၣ်ဆၢကတီၢ်န့ၣ် ဖုဒီးရဲၣ်န့ၣ် လဲၤဟ့ၣ်လီၤဝဲဒၣ်ဆူပှၤဒူဖိသဝီဖိသ့ၣ်တဖၣ်န့ၣ်လီၤ. ပှၤဖဲန့ၣ်ဒီး ဖုဒီးရဲၣ်လဲၤဟ့ၣ်လီၤဝဲအကျါဖဲန့ၣ် ဖါပၢၢ်န့ၣ်ထံၣ်လီၤကဒါဒီးသးဒီးဖုဒီးရဲၣ်နၤ. ဖဲန့ၣ်ဆၢကတီၢ်လီၤန့ၣ် ပှၤမ့ၢ်ဘၣ်ဃးလၢဖါပၢၢ်န့ၣ် ခးကျိစုဘျၢမးတဲဝဲ. ဖဲန့ၣ်နီၤ ဖါပၢၢ်တဲဝဲဒၣ်ဘၣ်မဲာ်လီၤနၤ ဒီးရဲၣ်ဧၢ နၤအံၤဒုး ဘၣ်ဃးလၢနလဲၤဟံးန့ၢ်ပှၤကျိပှၤဝၣ်သ့ၣ်တဖၣ်ဒုး နထံၣ်လီၤလၢ ပှၤန့ၣ် ပကလဲၤခးကဒါဝဲန့ၣ် လိၣ်ကိၢ်ဘၣ်နၤ. ဖဲန့ၣ်ဆၢကတီၢ်န့ၣ် ဖုဒီးရဲၣ်တဲအီၤနၤ မ့ၢ်ကၢ်န့ၣ်ဒီး ခဲမုၢ်ဆ့ၣ်လၢဂီၤဂီၤန့ၣ် ပကတဲာ်ကတီၤထီၣ်သးဒီးဒူဖိသဝီဖိသ့ၣ်တဖၣ်အံၤ, ဒီးဘၣ်ဃးလၢမိၢ်ပၢ်လၢအပၢ်လၢ ဖိတဖိပၢ်ခံဖိပၢ်ဖိတဂၤခံဂၤဒၣ်န့ၣ် ကွဲးထီၣ်မ့ၢ်နီၤနၤ, ပကကၠီထီၣ်ကျိဒီးပကလဲၤခးဒံးနၤ. ဖဲန့ၣ်န့ၣ်နီၤ ဘၣ်ဃးလၢဖါပၢၢ်န့ၣ် သဝီတဖျၢၣ်န့ၣ်အပူၤနီၤ ဘၣ်တဲဖါပၢၢ်န့ၣ် အါတက့ၢ်လၢပှၤပာ်လံာ်ပာ်ကဲဖါပၢၢ်န့ၣ်ကိးဂၤဒဲးလီၤ. ဘၣ်မနုၤဃိလဲၣ်န့ၣ် ဖါပၢၢ်န့ၣ်နီၤ ပှၤဝဲမ့ၢ်ပှၤတဂၤလၢခးကျိဘျၢမံၤ မံၤဟူသၣ်သွါ ဘၣ်ဃးလၢခးကျိသ့ၣ်တဖၣ်န့ၣ်ဒုးစုဘျၢမးလီၤနၤ. ဖဲန့ၣ်ဆၢကတီၢ်န့ၣ်နီၤ ဖါပၢၢ်န့ၣ်တဲဘၣ်ပှၤဒူဖိသဝီဖိသ့ၣ်တဖၣ်န့ၣ်ဒုး ဖိသၣ်ခွါမ့ၢ်ဂ့ၤ တဲဝဲဒၣ်တဖိပၢ်ခံဖိပၢ်ဒၣ်န့ၣ် လၢစံၣ်ပူၤဒၣ်န့ၣ်ဒုး ကၠီထီၣ်ကျိဂၤခိၣ်ဂၤခိၣ်ပြး. ဖဲန့ၣ်ဆၢကတီၢ်န့ၣ်နီၤ ပအိးထီၣ်သးခံဒီးဖုဒီးရဲၣ်န့ၣ် လဲၤအိၣ်ဃါဃဲ တဲဝဲဒၣ် ဂီၤခီဂီၤဂီၤလၢပှၤမံမုာ်မုာ်န့ၣ် ပှၤ ဖါပၢၢ်ဒီးဖုဒီးရဲၣ်ဒီးပျဲၢ်ဖိပျဲၢ်လံၤသဝီဖိသ့ၣ်တဖၣ်န့ၣ် ထီၣ်လၤလံတဲဝဲဒၣ် ကျိပိၢ်သ့ၣ်တဖၣ်န့ၣ်ဒုးလိၣ်နတဲဝဲလဲၣ်နၤ. ဖဲန့ၣ်ဆၢကတီၢ်န့ၣ်နီၤ ဖါပၢၢ်ဒီးဖုဒီးရဲၣ်ဒီးပှၤသ့ၣ်တဖၣ်န့ၣ်န့ၣ် ဝၢ်လီၤဖဲန့ၣ်န့ၣ် ကျဲၤဝဲဒၣ်ပှၤဒူၣ်န့ၣ်န့ၣ် ဘၣ်တဲ စံၣ်မှံဟးဖျိးလၢာ်နၤ. စံၣ်တနီၤ သံတ့ၢ်တနီၤတဲဝဲ. ဖဲန့ၣ်ဆၢကတီၢ်လီၤဒီး မ့ၢ်ဘၣ်တဲလၢဖးပၢၤန့ၣ်နီၤ ကွၢ်လီၤဝဲဒၣ်ဖုဒီးရဲၣ်မ့ၢ်တဲဝဲဒၣ် တဘၣ်နီတမံၤလၢၤဘၣ်. ပသဝီပူၤဒီး ပက့ၤအိၣ်ဘူးလံဘၣ်မနုၤဃိလဲၣ် တဘျီပှၤစံၣ်လၢာ်လံနၤ. ပှၤမ့ၢ်ဟဲနာ်က့ၤသ့ၣ်န့ၣ်နီၤ တဘျီညါန့ၣ် ပအိၣ်ဒီးပကျိချံပှၤသၣ် ပအိၣ်ဒီးပကျိပူၤ ဘၣ်ဃးလၢပသဝီပူၤနာ်က့ၤသ့ၣ် ပန့ၢ်အါထီၣ်ကျိဒီဒူၣ်လံအဃိန့ၣ်ဒုးဒီး တလိၣ်ကိၢ်လၢၤဘၣ်နၤ. ပှၤမ့ၢ်ဟဲယါအီၤဒီး ပယါပှၤညီဝဲသုနၤ တဘျီညါဒုးန့ၣ်. ဖဲန့ၣ်ဆၢကတီၢ်လီၤန့ၣ်နီၤ ဖုဒီးရဲၣ်န့ၣ် ကၢထီၣ်ခံဖျီကဒါလၢဆူမဲာ်ညါလီၤနၤ. တဆဲးက့ၤဆူအသဝီဘၣ်လၢၤဘၣ်တဲဝဲဖုဒီးရဲၣ်န့ၣ် ဆဲးလဲၤဆူမဲာ်ညါနၤ. ပှၤစးထီၣ်ဖဲန့ၣ်ဒုး ပှၤဖုဒီးရဲၣ်န့ၣ် မံၤဟူထီၣ်ကယီကယီနီၤ. ပှၤပှၤဖးန့ၣ်ဒုး မၤစၢၤဝဲဒၣ်ဘၣ်ဃးလၢသဝီဖဲလဲၣ် ဖးပၢၤသဝီတဖျၢၣ်န့ၣ်ဒုး ပှၤသဝီဖိသ့ၣ်တဖၣ်န့ၣ်ဒုး စံးဘျုးစံးဖှိၣ်ဒၣ်ဖုဒီးရဲၣ်န့ၣ်ပြးနၤ. တုၤမ့ၢ်လၢဖုဒီးရဲၣ်န့ၣ် ဆဲးလဲၤဆူမဲာ်ညါဘျီန့ၣ်နီၤ ဆဲးလဲၤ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 လၢကျဲန့ၣ်န့ၣ် ဖုဒီးရဲၣ်န့ၣ်နီၤ ပှၤခီၣ်ဘါတိညါထုးကနၤန့ၣ် တဲဝဲဒၣ်ခီၣ်မ့ၣ်တဘ့ၣ်န့ၣ် ဖျိးဖၢကနၤ. ပှၤတုၤလၢခီၣ်ဘါတိခီၣ်မ့ၣ်တဘ့ၣ်ဖျိးန့ၣ်နီၤ ပှၤကစၢ်ဘၣ်ကိးညီတကိးအံၤနၤ. ကွၢ်လီၤခီၣ်မ့ၣ်တဘ့ၣ်ဒီး အါ တၢ်အံၤဒုး နမဲာ်သၣ်ချံနထံၣ်တၢ်ဘၣ်နၤ တၢ်အံၤဒုး. ဖဲန့ၣ်ဆၢကတီၢ်န့ၣ် ဖုဒီးရဲၣ်န့ၣ် အိၣ်ဃိဃဲကနၤ ဆ့ၣ်နီၤကိးတကိး အိၣ်ဃိဒိဃဲကနၤဖဲဘျီန့ၣ်နီၤ ကနၣ်လၢတၢ်ကပၤနၤ ပှၤဟးသီၣ်ဃီၤဃာ်ဃီၤဃာ် လၢသ့ၣ်လၢအုၣ်ကျါန့ၣ် ပှၤဟးသီၣ်ဃီၤဃာ်ဃီၤဃာ်နၤ. အ့ဟ့ၣ် ဖုဒီးရဲၣ်ကွၢ်ထီၣ်နၤ အ့ဟ့ၣ် မတၤတဂၤလီၤ. ဒီးဝ့ၢ်ခွါ နကလဲၤဘျီနၤအံၤ. အ့ဟ့ၣ် တၢ်တတဲဒၣ်ဒီးဖုဒီးရဲၣ်ဘၣ် တဲဝဲပှၤတဂၤန့ၣ် ဟဲလီၤကစု ကစုကစုနၤ ပှၤ ဖုသးပှၢ်တဂၤအံၤလီၤ တဲဝဲဒၣ်. ပဖါန့ၣ်ဒုး သးပှၢ်တကဲလၢၤဘၣ် ပျိၢ်ဒူကူဆဲတကူ ဘၣ်လၢနၢ်တအၢနၤဧၢနၤ. ဖဲန့ၣ်ဆၢကတီၢ်နီၤ ဖုဒီးရဲၣ်လဲၤကွၢ်ဒီးဖုသးပှၢ်ဒီးနၢ်တအၢတ့ဆွံန့ၣ် တဲဒၣ်ဒီးနၢ်ဟူဘၣ်နၤ. ဖဲန့ၣ်ဆၢကတီၢ်န့ၣ်နီၤ ဖုဒီးရဲၣ်တဲဒၣ်ဒီးပှၤတဖၣ်န့ၣ် နၢ်ဖုသးပှၢ်န့ၣ် ဖုသးပှၢ်တနၢ်ဟူဘၣ်နၤ. ဖုသးပှၢ်န့ၣ်တဲဒၣ်ဒီးအဝဲဖုဒီးရဲၣ်န့ၣ် ပှၢ်သီၣ်ဒိၣ်တပှၢ်တဲဝဲ ဒီးတၢ်ဖိဒိၣ်နကလဲၤဘျီ. ပှၤဖုဒီးရဲၣ်ဒုး တဲအီၤနၤ တဲဆၢဝဲနာ်က့န့ၣ် တနၢ်ဟူဝဲဘၣ်နၤ. ဖုလၢအနၢ်တအၢတဂၤန့ၣ် မ့ၢ်တနၢ်ဟူဝဲဒၣ်ဖုဒီးရဲၣ်အကလုၢ်ဘၣ်နာ်က့န့ၣ်နီၤ ကွၢ်ဝဲဒၣ်လၢဖုဒီးရဲၣ်အတဲဒၣ်ထးခိၣ်န့ၣ်န့ၣ် ပှၤအီၤ ဖဲန့ၣ်ဘျီဒီး ဘၣ်ဃးလၢဖုနၢ်တအၢတဂၤန့ၣ် ကွၢ်ဝဲဒၣ်လၢဖုဒီးရဲၣ်တဲဒၣ်လၢထးခိၣ်ဃိညါဘျီန့ၣ် ခးမါဝဲဘၣ်အံၤလီၤမး. တဲဆၢဝဲဒၣ်ဘၣ်ဃးလၢဖုဒီးရဲၣ်န့ၣ်ဃဲဃဲနၤ. ဖဲန့ၣ်ဆၢကတီၢ်လီၤဒီး ပှၤဖုဒီးရဲၣ်န့ၣ် ကွၢ်ဖုသးပှၢ်န့ၣ်န့ၣ် ဖုသးပှၢ်လီၤဆီနၤ နၢ်တအၢနာ်က့သ့ၣ် တဲဒၣ်ဒီးယၤထံဆးလီၤလဲၣ်. ဖဲန့ၣ်ဆၢကတီၢ်ဘျီန့ၣ်နီၤ ဖုဒီးရဲၣ်န့ၣ် ကွဲးဒၣ်ဖုသးပှၢ်န့ၣ် လဲၤပိာ်သးခံယၤတဲဝဲ. ပှၤဖုသးပှၢ်န့ၣ် တဲဝဲဒၣ် ယၤဒုးယလဲၤတကဲလၢၤဘၣ်နၤ, သူၣ်ပှၢ်သးပှၢ်လီၤ ဟးတပ့ၢ်လၢၤဘၣ်. ဒီးတၢ်ဖိဒိၣ်ဧၢနီၤ လဲၤဟီလဲၤဟီ. ပှၤဖဲန့ၣ်ဆၢကတီၢ်န့ၣ် ဖုနၢ်တအၢတဂၤန့ၣ် ဟဲခိးဝဲဒၣ်ဆူ တဲဝဲဒၣ်ဖုဒီးရဲၣ်အအိၣ်န့ၣ် ကွၢ်ထံဝဲဒၣ်ဖုဒီးရဲၣ်အစုလိၤအိၣ်ဒီးလၢၢ်တဖျၢၣ်လၢကဲတံၢ်ဘံပာ်ထီၣ်ဝဲတဖျၢၣ်န့ၣ်န့ၣ် ဖုနၢ်တအၢတဲဝဲဒၣ်ဒ်နၤ, လၢညါကၢန့ၣ် ယလၢၢ်အိၣ်ယၤတဖျၢၣ်အံၤ, ယတၢ်အိၣ်ယၤတခါအံၤနၤ, နာ်က့ဟီဒုး ခဲခဲဒုးမ့ၢ် အကမၤတၢ်မၤဒံးဧါ, တမၤတၢ်မၤလၢၤဒုးတသ့ၣ်ညါဘၣ်နၤ, နာ်က့ခဲခဲဒုးဖုတၢၤဝဲလံ, ဖုပာ်ဝဲလၢဖုဟံၣ်ဖုဃီန့ၣ် ဖုတၢၤဟးပာ်လၢၤဘၣ်နၤ, နာ်က့ဒုးဖုကွၢ်ဒုးနၤအံၤဒုးနတၢ်ဒုးကဂ့ၤနၤတဲဝဲ. ပှၤနာ်က့နီၤ မ့ၢ်တဲလၢဖုဒီးရဲၣ်န့ၣ်ဒုး ကွၢ်လီၤဝဲဒၣ်ဖုနၢ်တအၢတဂၤန့ၣ် မ့ၢ်တဲဝဲဒၣ်ဒီး ဖုဒီး မ့ၢ်ကၢ်န့ၣ်ဒုး ကဂ့ၤယၤသု မ့ၢ်တဂ့ၤဘၣ်ဒုး နထံၣ်ဘၣ်နလံၤခွါလၢၤဘၣ်, ဆိကမိၣ်ဒုးဒီးသံလံဝဲဒုး, တၢ်ပှၤဖီၣ်တံၢ်ယၤမဟါကၢန့ၣ် ပှၤခးယၤဒီးကျိ ပှၤမၤယၤဖးဆါယၤဒီး မ့ၢ်ဘၣ်တဲတီတီဒီး တသံဒီးတဝါယံၤဘၣ်နၤ. ဖဲန့ၣ်န့ၣ်နီၤ ဖုနၢ်တအၢန့ၣ် ဆိၣ်ဂ့ၤဆိၣ်ဝါဒၣ်ဖုဒီးရဲၣ်နၤ, လဲၤဟီတဲဝဲ, နမ့ၢ်တိၢ်ကီၢ်ဒီးတၢ်အၢတၢ်သီတၢ်တဂ့ၤတၢ်တဝါန့ၣ် နမၤနၢၤခဲလၢာ်တဲဝဲ, တလိၣ်ကိၢ်တဂ့ၤ. ဖဲန့ၣ်ဆၢကတီၢ်ဘျီဒီး ဖုဒီးရဲၣ်န့ၣ် စံးဘျုးစံးဖှိၣ်ဖုသးပှၢ်န့ၣ်က့ လၢကျီလၢကျါန့ၣ် အီၣ်ဝဲဒၣ်ဖုသးပှၢ်တဘျုးဝဲန့ၣ်တမီၤတဲဝဲ, အီၣ်ဝဲတဘျုးတမီၤလီၤဒီး ဖုဒီးရဲၣ်န့ၣ် ကၢထီၣ်ခံဆဲးလဲၤဆူမဲာ်ညါလီၤနၤ. လဲၤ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 တုၤဒီးလၢသဝီတဖျၢၣ်နၤဧၢ တဲဝဲဒၣ်ဖဲန့ၣ်န့ၣ်. တုၤမ့ၢ်လၢဖုဒီးရဲၣ်လဲၤတုၤလၢသဝီအသီတဖျၢၣ်ဘျီန့ၣ်နီၤ, ပှၤသဝီတဖျၢၣ်န့ၣ် လီၤဂာ်ဒ်သိးလၢ ပှၤတအဲၣ်တကွံဒ်သိး ပှၤတိၢ်တံၢ်တိၢ်တမှံၤန့ၣ် တအိၣ်ဘၣ်နၤ. ဖုဒီးရဲၣ်န့ၣ် လဲၤဃ့မံလၢပှၤဟံၣ်တဂၤ တဂၤတဂၤန့ၣ်နီၤ, ပှၤတအဲၣ်ဒိးမံဝဲဒၣ်လၢဖုဒီးရဲၣ်နီတဂၤဘၣ်နၤ. သဝီတဖျၢၣ်န့ၣ်ဒုးတမျိုးယဲတဲဝဲ ပှၤပံဒံလီၤ. နကလဲၤဃ့အီၣ်မ့ၤဃ့အီၣ်ထံ ပှၤတဒုးအီၣ်နၤမ့ၤဒုးအီၣ်နၤထံဘၣ်တဲဝဲ သဝီဖဲန့ၣ်တဖျၢၣ်န့ၣ်. နာ်က့န့ၣ်နီၤ သဝီတဖျၢၣ်န့ၣ်အပူၤန့ၣ် တဲဝဲဒၣ် ဘၣ်ဃးလၢပှၤမၤတၢ်သ့ ပှၤအူတၢ်သ့ ပှၤလိၣ်တၢ်သ့အိၣ်တဲဝဲ. အဃိန့ၣ်န့ၣ် ပှၤဒူဖိသဝီဖိလၢအဂုၤအဂၤသ့ၣ်တဖၣ်မ့ၢ်လ့ၣ်ထီၣ်လ့ၣ်လိၤနာ်က့န့ၣ်နီၤ, ပှၤတအဲၣ်ဒိးလဲၤမၤစိာ် ပှၤတအဲၣ်ဒိးလဲၤထီၣ်ဝဲဒၣ်လၢ ပှၤသဝီတဖျၢၣ်န့ၣ် ဒ်သိးအဝဲသ့ၣ်ဟံၣ်ပူၤဘၣ်. ဘၣ်ဆၣ်နာ်က့နီၤ ဖုဒီးရဲၣ်န့ၣ်ဒုးပှၤနၤ တၢ်မုၢ်ခံမုၢ်နၤလီၤ လီၤဘှံးလီၤတီၤအံၤနၤ ဟးပှၢ်တၢဒီနံၤဒီနံၤညါဘျီဒုးလီၤဘှံးအံၤနၤ လဲၤထီၣ်န့ၢ်ဆူၣ်လၢပှၤဟံၣ်ပူၤတဲဝဲ. တုၤမ့ၢ်လၢဖုဒီးရဲၣ်လဲၤထီၣ်န့ၢ်ဆူၣ်လၢပှၤဟံၣ်ဘျီန့ၣ်နီၤ ပှၤသဝီဖိဖဲန့ၣ်သ့ၣ်တဖၣ်န့ၣ်ဒုး ဘၣ်ဃးလၢဟံၣ်ကစၢ်န့ၣ်နီၤ ဒီးကၠီဒီးအဖိဒီးအလံၤကွဲဒီးအဖိအမါန့ၣ် စံၣ်လီၤဝဲလၢဟံၣ်ပူၤလၢကၠီ, ပှၤဖုဒီးရဲဒွးဒုးခဲဝဲ, မံအိၣ်ဘှံးညီတပျၢ်န့ၣ် ဒ်လဲၣ်ဒ်လဲၣ်ဒီး, ဖဲန့ၣ်ဆၢကတီၢ်န့ၣ်နီၤ, ဟါလီၤခီဘျီန့ၣ်နီၤ ပှၤလၢဒၢးခီၣ်ထံးန့ၣ် ဖုသးပှၢ်ဟဲတဂၤန့ၣ် ပှၤဖုဒီးရဲဒုးကွၢ်လီၤဃဲလီၤ, နဟဲဒုးနကဟဲမၤမတၤလဲၣ်နၤ, တၢ်ဟဲလၢဒၢးခီၣ်ထံးလီၤ တၢ်ကဲထီၣ်ပျံၤန့ၣ် တဲဝဲဒၣ် ဘၣ်ဃးလၢလုၢ်န့ၣ်မး, လုၢ်ဘဲလုၢ်ရၢန့ၣ်န့ၣ်, ဟဲဘံဝးဂီၤကျီၤပသ့ၣ်ဒဲးဒၢးဖျၢၣ်န့ၣ် အခီၣ်ထံးန့ၣ် ဝးဂီၤကျီၤ, ဖဲန့ၣ်န့ၣ်နီၤ ဖုသးပှၢ်န့ၣ် ကဲပျံၤဖးထီတဘိက့ၤတွံၢ်တၢ်ဆူအဟံၣ်န့ၣ်, အါဖုဒီးရဲဒွးဒုးလိၣ်ဝဲလဲၣ်နၤ, တၢ်ဘၢဘၢန့ၣ် ဘၣ်ဃးလၢ လုၢ်ဘဲရၢယလဲၤလီၤယူၤထုးဟဲဒုးထီၣ်တဲလၢၤနၤ, တပျၢ်ဖိန့ၣ်နီၤ ဖုဒီးရဲန့ၣ် လဲၤကွၢ်လီၤဆူပှၤမ့ၤကပၢၤပူၤန့ၣ် မ့ၤကပၢၤတဖျၢၣ်ဒီး မ့ၤတရၢဒီးတလီၤဂာ်ဂ့ၤလၢမ့ၤလၢၤလဲၣ်နၤ, အိၣ်လၢတၢ်နၢအုၣ်နၢဖုးတၢ်လဲၣ် မ့ၤကပၢၤတဖျၢၣ်ပူၤနၤ, ကွၢ်လီၤန့ၣ်နီၤ တဲဝဲဒၣ်လၢာ်လဲၤလဲၤ, ဖဲန့ၣ်ဆၢကတီၢ်န့ၣ် ဖုဒီးရဲဒွးဒီး အီၣ်မ့ၤတကဲဘၣ်နၤ ဖုဒီးရဲန့ၣ် ကွၢ်စူၣ်လီၤလၢဝဲဒၣ်လၢ ဘၣ်ဃးလၢဖုသးပှၢ်န့ၣ် က့ၤတွံၢ်ဝဲဒၣ်လုၢ်တဘိန့ၣ်လီၤနၤ, လုၢ်ဘဲတလုၢ်န့ၣ်န့ၣ် တလုၢ်ဘဲတဘိန့ၣ်န့ၣ်, ဖုဒီးရဲကွၢ်လီၤဃဲ ဃဲတပျၢ်ဖိလီၤနီၤ ဖုဒီးရဲဒုး ပှၤစုဒ့ထုးဃ့ခီၣ်ဒ့ထုးဃ့ထီၣ်လံနၤ, တၢ်ဘျီဒုးကၢ်ဂ့ၤလီၤဟီ, ဖုဒီးရဲန့ၣ် ထိၣ်ရ့းလီၤသးလၢဒၢးပူၤန့ၣ် လီၤတဲာ်တုၤလၢဒၢးခီၣ်ထံးဖၢနၤ, တုၤမ့ၢ်လၢရ့းလီၤလၢဒၢးခီၣ်ထံးလီၤန့ၣ်နီၤ ဖုဒီးရဲယူဝဲဒၣ်လုၢ်ရၢန့ၣ် ထီၣ်တဲလၢကၠီတဲဝဲ, တုၤမ့ၢ်လၢယူလုၢ်ရၢန့ၣ် ထီၣ်တဲဘျီန့ၣ်နီၤ တၢ်ဖဲန့ၣ်ဆၢကတီၢ်န့ၣ် မုၢ်နၤထီၣ်လံနထံၣ်ဘၣ်, ဘၣ်လၢမုၢ်နၤခီထီၣ်ဆၢကတီၢ်ဘျီန့ၣ်, ဖုဒီးရဲယူလုၢ်ရၢန့ၣ် ထီၣ်တဲလၢဘျီန့ၣ် ဖုဒီးရဲအိၣ်ခိးဃဲကနၤ လၢပှၤဃီခီၣ်ထံးန့ၣ် လၢပှၤဃီခါလါန့ၣ် အိၣ်ဃိဒိဃဲနၤ ဒီးတကးဒံးဘၣ်န့ၣ် ဖုဒီးရဲန့ၣ်နီၤ ပလၢၢ်ဘၣ်ဒ်သိးလၢ စုဒ့ထုးဃ့ခီၣ်ဒ့ထုးဃ့ ကသါကီရၢန့ၣ် တအိၣ်လၢၤဘၣ်နၤ, တုၤမ့ၢ်လၢဖ့ၣ်ထီၣ်တဲဝဲဒၣ်လုၢ်ဘဲဝါဝါ ပှၤဘံဝးဂီၤကျီၤဃုဝီနွံဝီတခါန့ၣ် ဝံၤထီၣ်တဲလၢဘျီန့ၣ်, ဒ်သိးဖုဒီးရဲန့ၣ် ပလၢၢ်ဘၣ်ဒ်သိးလၢကသါန့ၢ်ထီၣ်က့ၤလီၤနၤ, တကၠိဖိန့ၣ်နီၤ ဖုဒီးရဲခိးဃဲတဲဝဲ, ဖုဒီးရဲဒီးဖီၣ်ဒီးပှၤဃဲမၤကူးဖဲန့ၣ်တဘ့ၣ်န့ၣ် အိၣ်ဃါဃဲလၢဒၢးခီၣ်ထံးန့ၣ်, လၢပှၤဃီတိာ်ခိၣ်ကပၤန့ၣ် ဆ့ၣ်နီၤဃါဃဲနၤ, နသးပှၢ်ဒုးနဟဲလီၤဝဲဒီးတထံၣ်ဝဲဒုး, နဟဲလီၤဒုး ဝဲဒုးယဖျဲးလီၤနခီၣ်ကၢၢ်လါတထံၣ်ဒုး, နသးပှၢ်နမိၢ်န့ၣ်ဒုး နကဘျးတၢ်ဟီနၤ တကၠိဖိဘျီန့ၣ်နီၤ ဖုသးပှၢ်န့ၣ်ဝ့ၢ် တၢ်ဟဲလီၤလံနၤ, လၢတၢ်ကပၤန့ၣ် လါကပီၤယါကယီကယီန့ၣ်, ဖုဒီးရဲကွၢ်စူၣ်လံ ဖုသးပှၢ်န့ၣ် ဟဲန့ၣ်အခီၣ်ဖံးသီၣ်ဖးဖးဖးနၤ, ဟဲလီၤဃဲ ဃဲ ဃဲလီၤန့ၣ်နီၤ, ဟဲကစုကစု ဆိကမိၣ်ဝဲဒၣ်လၢဖုဒီးရဲန့ၣ် အိၣ်လၢဟံၣ်ပူၤဧါသၢနၤ ဖဲန့ၣ်ဆၢကတီၢ်န့ၣ်နီၤ ဖုသးပှၢ်န့ၣ် ဟဲလီၤတုၤလၢဃီတိာ်ခိၣ်လီၤ လဲၤထီၣ်လၢဟံၣ်ပူၤ လဲၤထီၣ်လၢဃီသွါန့ၣ်, ယီထီၣ်ဃီသွါသီၣ် ဃဲ ဃဲ လဲၤထီၣ်ဃဲ ကွၢ်ထံတၢ်ဃဲဃဲ, တထံၣ်ဝဲဒၣ်ဖုဒီးရဲလၢၤဘၣ်နၤ, တုၤမ့ၢ်လၢဖုသးပှၢ်တဂၤန့ၣ် တထံၣ်ဝဲဒၣ်ဖုဒီးရဲဘၣ်ဘျီန့ၣ် တဲဝဲဒၣ်, ဖုသးပှၢ်န့ၣ် ဟဲက့ၤလီၤယီလီၤဃီသွါဃဲ ဃဲဖဲန့ၣ်န့ၣ်, ဖုဒီးရဲအိၣ်ဃီဃဲလီၤ အိၣ်ဃိဃဲနၤ ဒီးဃဲတဘ့ၣ်န့ၣ်ဒုး ဖုဒီးရဲကွၢ်စူၣ်နၤ, အိ နသးပှၢ်တဂၤအံၤဒုး နကလဲၤဖဲလဲၣ်နၤ ကွၢ်စူၣ်ကွၢ်ဃဲဒ်နၤ, ကပီၤကၠိနၤထံၣ် ဆ့မၢလဲၣ်နၤ, တပျၢ်ဘျီန့ၣ် ဖုသးပှၢ်န့ၣ် ကၢထီၣ်ခံန့ၣ် က့ၤဝဲဒၣ်ဆူအဟံၣ်အဃီအတၢ်လီၢ်လီၤနၤ, က့ၤဝဲဒၣ်ဆူအဟံၣ်ဃီလီၤန့ၣ် ဖုဒီးရဲန့ၣ် ပီၤကၠိဝဲဒၣ်ဖုသးပှၢ်န့ၣ် ဖဲထိးကွၢ်ထိးကွၢ်ဖဲဖျါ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  နကွၢ်ကၠိမုၢ်နၤခါအံၤနီၤဒုးဒီး န့ၣ်တၢ်ကဆံၣ်ကဆိးန့ၣ် အိၣ်ခူသူၣ်သ့လီၤမး, ဖဲန့ၣ်ဆၢကတီၢ်န့ၣ် ဖုဒီးရဲလဲၤကွၢ်စူၣ်ဝဲဒၣ်ဃဲ ဖုသးပှၢ်တဂၤန့ၣ် တဲဝဲဒၣ်, ပှၤမၤပၢ်သ့ၣ်ဒီးတၢ်သွံၣ်တခွးနၤတဲဝဲ တၢ်သွံၣ်တခွးန့ၣ်ဒုး တမ့ၢ်တၢ်သွံၣ်ယိယိဘၣ်တဲဝဲ, မ့ၢ်မတၤသွံၣ်မတၤသွံၣ်ဒုးတသ့ၣ်ညါဘၣ်, ဖုဒီးရဲန့ၣ် ကွၢ်စူၣ်လၢဖုဒၣ်ဟိၣ်န့ၣ်, ဖုသးပှၢ်တဂၤန့ၣ်နီၤ, ဆ့ၣ်နီၤပဒိးတၢ်ဒီးမၤဒွဲၣ်ထီၣ်ဒီးဆိဖးဒိၣ်ဖဲန့ၣ်နွံဆိတဲဝဲ, ဒီးတၢ်သွံၣ်တခွးန့ၣ်ဒုးန့ၣ် ပှၤဘၣ်ဃးလၢဖုသးပှၢ်န့ၣ် ပျၢ်ထီၣ်မဲာ်လံ တဲဝဲဒၣ်, တုၤလၢဖုသးပှၢ်န့ၣ် ပျၢ်ထီၣ်မဲာ်ဒီးတၢ်သွံၣ်တၢ်ကၠီၤဖဲန့ၣ်ဘျီန့ၣ်နီၤ, ပှၤဖုဒီးရဲန့ၣ်ဒုးဒီး ကွၢ်စူၣ်လၢတၢ်ကဆိးန့ၣ်ဒုး, နသးပှၢ်တဂၤဒုးနကမၤဂ့ၤဒ်လဲၣ်, နပျၢ်ထီၣ်က့ၤဒီး နမဲာ်နနါဒီး တၢ်သွံၣ်တၢ်ကၠီၤတဘၢဘၢဒီး ဆိနွံဆိဟါဒုး လီၤနၢ်အံၤလီၤဆီလဲၣ်နၤ တပျၢ်ဖိန့ၣ် ဖုဒီးရဲကွၢ်စူၣ်လီၤနၤ, ဖုဒီးရဲဒုး တခဲတၢ်လၢၤဘၣ်ဘျီညါန့ၣ်ဒုး အိၣ်ဃိဃဲလီၤနၤ, နသးပှၢ်တဂၤဒုး ယစုမုၢ်ထုးဃ့ထီၣ်, ယခီၣ်မုၢ်ထုးဃ့ထီၣ် တၢ်မုၢ်ဘၣ်ယၤတမံၤမံၤဒီး ဝၣ်ထီၣ်ကျီသံသုဒီဒၢး လၢသးပူၤန့ၣ် ဖုဒီးရဲန့ၣ်, ကွၢ်တပျၢ်ဖိဘျီန့ၣ်နီၤ ဖုဒီးရဲကွၢ်စူၣ်လၢဖုဒၣ်ကဆိးတကၠိဖိဘျီန့ၣ်, တဲဝဲဒၣ်တုၤမ့ၢ်လၢဖုသးပှၢ်န့ၣ် ပျၢ်ထီၣ်မဲာ်ညါန့ၣ် တကၠိဖိလီၤန့ၣ်, ပှၤ နကွၢ်ဖုသးပှၢ်တဂၤန့ၣ်နီၤ, နကွၢ်ထံထံန့ၣ်ဒုး စုမ့ၢ်ထီၣ်ခီၣ်မ့ၢ်ထီၣ်နၤဧၢ, တဲဝဲဒၣ်, နကွၢ်ညါန့ၣ် မဲာ်သၣ်တဘ့ၣ်န့ၣ် အိၣ်ညါသူယုၢ်ကဒါန့ၣ်, ပှၤ ဖဲန့ၣ်ဆၢကတီၢ်ဘျီဒုးနီၤ ပှၤ ဘၣ်ဃးလၢဖုဒီးရဲဒုး, နသးပှၢ်တဂၤဒုး နကၢထီၣ်နခံနကလဲၤက့ၤဖဲလဲၣ် ကွၢ်ဝဲထံ တကၠိဖိဖုသးပှၢ်န့ၣ်နီၤ, ထီၣ်ခံလီၤ တဲဝဲ ဆၢထီၣ်ညါဘျၢရၢနၤ ဖြးန့ၣ်ဘျီဃီန့ၣ် ပှၤမ့မ့ၢ်လၢအဖိအလံၤဒၣ်န့ၣ်ဒုးအိၣ်ဃိဒိဘှ့ၣ်ကၠီ တဲဝဲဒၣ်. ဖဲန့ၣ်န့ၣ်နီၤ ဖုဒီးရဲကွၢ်လံနၤ ဖုသးပှၢ်န့ၣ် စုမ့ၣ်ထီၣ်ခီၣ်မ့ၣ်ထီၣ်နၤ ဟဲလီၤလံနၤ ဟဲလီၤဃဲယီၢ်လီၤဃီသွါသီၣ် အ့ၣ် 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 သၢသွါလွံၢ်သါသွါဒၣ်ရဲၣ်ဘျီန့ၣ် ပှၤ ဖုသးပှၢ်န့ၣ်နီၤ တလဲၤနီတလိၣ်ဘၣ်နၤ တဲဝဲဒၣ်. လဲၤလီၤဆူ တဲဝဲဒၣ် သဝီဆၢလၢတၢ်သွါခိၣ်တကပၤနၤဧၢ. ဖဲန့ၣ်ဆၢကတီၢ်ဘျီနီၤ ပှၤဖုဒီးရဲကွၢ်စူၣ်ဃဲ ဖုဒီးရဲ တမ့ၢ်ပှၤလၢပျံၤတၢ်ယံၤဘၣ် ဖုဒီးရဲန့ၣ် ပိာ်ကၠိဝဲဒၣ်ဖုသးပှၢ်န့ၣ်လီၤနၤ. လဲၤပိာ်ကၠိဝဲဒၣ်ဖုသးပှၢ်န့ၣ် ဃဲ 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 ကွၢ်ဝဲဃဲန့ၣ် တုၤမ့ၢ်လၢဖုသးပှၢ်န့ၣ် လဲၤတုၤလၢတၢ်သွါခိၣ်န့ၣ် တဲဝဲဒၣ်. ဖဲန့ၣ်ဆၢကတီၢ်န့ၣ် တၢ်တဟါန့ၣ်န့ၣ် ပှၤ တဲဝဲဒၣ် ဖဲန့ၣ်န့ၣ် ပှၤခူၣ်လီၤပှၤကညီန့ၣ် သီဖဲန့ၣ်တဂၤအံၤနၤ. အဲ ဖုသးပှၢ်တၢ်န့ၣ်နီၤ လဲၤခူၣ်ထီၣ်ဝဲဒၣ်ပှၤသံနၤဧၢ, လဲၤခူၣ်ထီၣ်အီၣ်ဝဲဒၣ်ဃဲဃဲနၤ. လါကပီၤမ့ၢ်ဘှၢဘှၢန့ၣ် ဖုဒီးရဲကွၢ်ဃဲဃဲနၤ. ဖုဒီးရဲန့ၣ် လဲၤကွၢ်စူၣ်ကယီကယီလၢတၢ်သွါခိၣ်န့ၣ် ပှၤဖုသးပှၢ်န့ၣ် အီၣ်တၢ်သံနၤဧၢ တဲဝဲ. တုၤမ့ၢ်လၢအီၣ်တၢ်သံဒံးဃီန့ၣ်နီၤ ဖုဒီးရဲဒုးပှၢ်တဘျီညါဒုး နသးပှၢ်တၢ်ဒုး နဝံနနါသု ပှၤ ဖဲန့ၣ်ဆၢကတီၢ်ဒီး ဖုဒီးရဲန့ၣ်ဒုးဒီး ပှၤဃဲတဘ့ၣ်န့ၣ်ဒုး တမ့ၢ်ယိယိဖိလၢၤဘၣ်နၤ. အိၣ်ဃာ်ဃဲလီၤဝဲဒုး နၤဒုး နဟဲက့ၤထီၣ်ဒုး နဘျးတၢ်ဟီနၤ. ဖုဒီးရဲလၢသးပူၤဒုး ဒွးလၢကကျီသံဖုသးပှၢ်န့ၣ် ဃဲဃဲလံ. တၢ်မၤလၢတကျီအသးန့ၣ် တဟဲထီၣ်လၢတကျီဘၣ် တကျီသံဒံးဘၣ် တကျီသံဒံးဘၣ်လီၤနၤ. ဒီးတဲဝဲဒၣ်ဖုသးပှၢ်န့ၣ် လဲၤထုးထီၣ်အီၣ်ပှၤကညီဖဲန့ၣ်တပျၢ်ဝံၤဘျီန့ၣ်နီၤ ဖုသးပှၢ်န့ၣ် ဟဲက့ၤဝဲဒၣ်ခီဝဲဒၣ်ဒီးထံကျိဖိဖဲန့ၣ်တဘိ တဲဝဲ. အီၣ်ပှၤကညီဝံၤလီၤန့ၣ် ပျၢ်မဲာ်ပျၢ်နါ တဲဝဲ ထွါစုထွါခီၣ်သ့စုသ့ခီၣ်ဃဲဃဲဘျီန့ၣ် ပျၢ်ဝံၤအမဲာ်ပျၢ်ဝံၤအနါဘျီန့ၣ် ဟဲက့ၤထီၣ်ဝဲဒၣ်ဆူအဟံၣ်နၤ. ဟဲက့ၤထီၣ်ဆူအဟံၣ်န့ၣ်နီၤ ဟဲက့ၤထီၣ်တဘျးဝံၤန့ၣ် က့ၤလဲၤလီၤဝဲဒၣ်ဆူ တဲဝဲဒၣ် ဖုဒီးရဲမံအဟံၣ်လီၢ်တဖျၢၣ်န့ၣ်ဒီးလံနၤ. လဲၤကွၢ်တထံၣ်ဖုဒီးရဲဘၣ်နၤ. တပျၢ်ဖိဘျီန့ၣ် ဖုဒီးရဲဒုးဒွးနသးပှၢ်တၢ်န့ၣ် ဟဲတဝီခံဝီသၢဝီဒီး တၢ်ဝီအံၤဒုး ယကအိၣ်ခိးနၤဒ်ဧါနၤ. နကဟဲဒံးဧါ, နမ့ၢ်ဟဲထီၣ်တဝီဒုး နကတိၤကီၢ်ဒီးယၤဒုးလီၤတံၢ်လံနၤ. တကၠိဖိန့ၣ် ဖုဒီးရဲက့ၤမံနီၤဃဲတဲဝဲ. တုၤလၢဖုဒီးရဲက့ၤမံနီၤ 1 မံးနံး 2 မံးနံးယါလၢသု တဲဝဲတကၠိဖိလီၤနၤ. ပှၤ လၢဒီးခီၣ်ဖံးထံးန့ၣ် ခီၣ်ဖံးဟဲသီၣ်ဒီးနၤ ဖး ဖး ဖး. အ့ဟ့ ဖုဒီးရဲကွၢ်စူၣ်လီၤန့ၣ် ဖုသးပှၢ်တဂၤဃီလီၤလီၤလီၤနၤ. ဖဲန့ၣ်ဆၢကတီၢ်န့ၣ်နီၤ ဖုဒီးရဲဒုး ဖီၣ်လီၤဒီးဃဲတဘ့ၣ်န့ၣ်ဒုး နသးပှၢ်တၢ်ဒုး ဘၣ်ကျဲၤဝဲနၤတၢ်ဟီ မ့ၢ်တၢ်နံၤယၤဒုး ဒ်လဲၣ်ဂ့ၤဒ်လဲၣ်ဂ့ၤဒုး ဘၣ်ကျဲၤဝဲနၤတၢ်ဟီနၤ. နာ်က့ဒုး နၤအံၤဒုး မ့ၢ်ကျဲၤဝဲနၤန့ၣ် မ့ၢ်နတၢ်ဝံတၢ်နါ နတၢ်ကလူးတၢ်ကလၤကရၢၢ်ကထီၣ်ကးဘၣ်ဖုးယၤနၤ တၢ်အံၤဒုး. ဖဲန့ၣ်ဖုဒီးရဲန့ၣ် ဆိကမိၣ်ဃဲနၤ. ဖုဒီးရဲဆိကမိၣ်ဒၣ်နၤ, အိ ဖံသးပှၢ်အိၣ်တဂၤယံၤ လၢတၢ်သွါခိၣ်လၢ ယလဲၤပှၤလဲၤခူၣ်လီၤယၤတဲယၤလၢ ဟဲမ့ၢ်မၤစၢၤယၤဂၤန့ၣ်ဒုး ဘၣ်သ့ၣ်နီၣ်ဘၣ်ဖံသးပှၢ်န့ၣ် ကဲးဒီးဘၣ်ဃ့တၢ်မၤစၢၤလၢဖံသးပှၢ်န့ၣ်အိၣ်တစဲးသု တၢ်အံၤဒုး. ဖဲန့ၣ်ဆၢကတီၢ်လီၤန့ၣ် ဖုဒီးရဲန့ၣ် ဆိကမိၣ်လီၤဘံၣ်လီၤမဲာ်န့ၣ် ထံၣ်မှံဒၣ်လၢဖံသးပှၢ်န့ၣ်လီၤနၤ. ဘၣ်န့ၣ်နီၤ လၢတၢ်သူၣ်ကညီၤသးကညီၤပူၤန့ၣ် ဖုဒီးရဲတဲဝဲဒၣ်ဖံသးပှၢ်န့ၣ်နၤ. ထံၣ်မှံဒၣ်ဖံသးပှၢ်န့ၣ်ဘျီန့ၣ်နီၤ တဲဝဲဒၣ်ဒ်နၤ, ဖံဧၢနီၤ, တမံၤတမံၤဒုး ပှၤတဂၤအံၤနီၤ, ယမ့ၢ်မၤန့ၣ်နီၤ အိၣ်ဃူယၤမၤစၢၤယၤက့ၤနီၤ. ဖုသးပှၢ်တဂၤအံၤ မ့မ့ၢ်ဝံမ့မ့ၢ်မ့ၢ်ဝံမ့ၢ်နါ, ဒီးဟးအီၣ်ဟးအီဒၣ်ယၤန့ၣ် ဟးအီၣ်တူၢ်အီၣ်ကလီၤဒၣ်ယၤအဃိန့ၣ်ဒီး ယမ့ၢ်မၤသံန့ၣ် သုထီၣ်စူၤထီၣ်ကးလၢလိၤရ့နၤ. တုၤမ့ၢ်လၢဖုဒီးရဲန့ၣ် တဲဒၣ်အထးခိၣ်ဟိ တဲဒၣ်ဒီးဝဲဒၣ်တဲဒၣ်ယၤန့ၣ်ဝံၤဘျီန့ၣ်နီၤ, ဖဲန့ၣ်န့ၣ်နီၤ ဖုဒီးရဲန့ၣ်လၢလီၤဂာ်ဘၣ်ပလၢၢ်ဘၣ်အသးန့ၣ် တဲဝဲဒၣ် ဖံသးပှၢ်န့ၣ် တဲဆၢအီၤယ့နၤ, တၢ်လံၤဖိဧၢ, ဖံတဲနၤလံ, တဘၣ်နီတမံၤဘၣ်, နၤန့ၣ် မုၢ်တနံၤန့ၣ် နမံၤကဒိးလီၤ. ဘၣ်ဃးလၢတၢ်ဂုၤတၢ်ဂၤဒၣ်န့ၣ်ဒုး နလိၣ်နကိၢ်လီၤဂီၤတဂ့ၤ, မၤသံအီၤလီၤ မ့ၢ်အိၣ်လၢဘၣ်မၤသံန့ၣ် ဘၣ်ဆၣ်သနာ်က့ တချုးလၢနမၤသံတဘၣ်န့ၣ် နကဘၣ်လဲၤလၢဖုသးပှၢ်တၢ်န့ၣ်ဟံၣ်တဲဝဲ. နမ့ၢ်လဲၤန့ၣ် နကထံၣ်ဝဲဒၣ်ဖဲန့ၣ် တၢ်ဘၣ်ဃးလၢဖုသးပှၢ်န့ၣ် အစူၢ်အနာ်ဝဲဒၣ်ဘၣ်ဃးလၢတၢ်တရၢၢ်န့ၣ်န့ၣ် လဲၤထီၣ်ဃိလီၤဒွဲၣ်လီၤဝံၤခဲလၢာ်ဝံၤန့ၣ်န့ၣ် ဖဲန့ၣ်ဆၢကတီၢ်န့ၣ် နကထံၣ်ဘၣ်တၢ်တမံၤဒီး တၢ်ကလီၤဆီကမၤသးလီၤနၤ. အလၤ တုၤမ့ၢ်လၢဖုဒီးရဲန့ၣ် တုၤမ့ၢ်လၢအနၢ်ပူၤ ဖံသးပှၢ်ဒ်သိးလၢဖံသးပှၢ်တဲကသွံတၢ်ဒီးကန့ၣ်ဝံၤဘျီန့ၣ်နီၤ, ဖုသးပှၢ်န့ၣ် ဟဲဃီၤဝဲဒၣ်ဆူ တဲဝဲဒၣ် ဖုဒီးရဲအဟံၣ်ခီၣ်ထံးဖဲန့ၣ်န့ၣ် ဟဲထီၣ်လံနၤ ဘျီညါဒုး ဟဲထီၣ်ဆူဖုဒီးရဲအိၣ်န့ၣ်, ဖုဒီးရဲတဲအီၤနၤ, ဝဲဖု, ဝဲဖု, နအဲၣ်ဒိးဟဲဃုယၤဘျုးဘျီလံနၤအံၤန့ၣ်, တၢ်ဝံတၢ်နါဧၢ, ဟဲထီၣ်ဘၣ် ဟဲထီၣ်ဘၣ်, ဟဲထီၣ်ထံအံၤနီၤ, တဘျီညါဒုးတပျံၤနၤဘၣ်နၤ, ဟဲထီၣ်တၢ်ဘျီညါဒုး, ယအိၣ်ခိးသူၣ်န့ၣ် နတထံၣ်ယၤဘၣ်နီၤ, နၤအံၤဒုး, ဟဲထီၣ်ဟီနၤ, တုၤမ့ၢ်လၢဖုဒီးရဲတဲဒၣ်ယန့ၣ်ဝံၤန့ၣ်နီၤ, ဖုသးပှၢ်န့ၣ် လီၤဂာ်လၢကၠီၣ်ထံလီၤသးတဲဝဲ, တုၤမ့ၢ်လၢတဲဖုဒီးရဲတဲအီၤလၢယအိၣ်ခိးသူၣ်န့ၣ်တထံၣ်ယၤဘၣ်ဘျီန့ၣ်နီၤ, ပှၤ ပဖါန့ၣ်ဒုးကၢထီၣ်ဖုသးပှၢ်န့ၣ် ကၢထီၣ်ခံက့ၤစံၣ်လီၤနၤ, က့ၤစံၣ်ဆူအဟံၣ်န့ၣ်တဲဝဲ ဖဲန့ၣ်ဆၢကတီၢ်လီၤဒီး မုၢ်ဘိၣ်ဝါညါန့ၣ် မုၢ်ဘိၣ်ဝါထီၣ်ညါက့ၤတဲဝဲ, မုၢ်ဝါပှဲၤထီၣ်လံ မုၢ်ဝါသံသူထီၣ်ဆီအိၣ်ခံဝီသၢဝီလံနၤ ဘျီညါန့ၣ်ဒုး, ဖဲန့ၣ်ဒီး ဟၢ တဘၢဘၢန့ၣ် ဟးဖုဒီးရဲၣ်လူၤပိာ်ကၠိလီၤနၤ, ဖုဒီးရဲၣ်လူၤပိာ်ကၠိဝဲနၤဒီး တုၤလၢအဟံၣ်ပူၤန့ၣ် ကးပ့ၤတံၢ်တြဲၤဖီနၤ, ဖုဒီးရဲၣ်ကိးလံနၤ, အိးထီၣ်တြဲၤ အိးထီၣ်တြဲၤ, ယကလဲၤထီၣ်ဒံးနၤ, တဘၢဘၢနသးပှၢ်ဒၣ်နအဲၣ်ဒိး မၤသံယၤ နအဲၣ်ဒိးမၤယၤဖးဆါညါမုၢ်နၤအံၤ, ဖဲန့ၣ်န့ၣ်နီၤ, ဖုဒီးရဲၣ်န့ၣ် ကျီတြဲၤ, ကျီတၢ်ကပီၤတၢ်ကပၤန့ၣ် ပှၤတုၤလၢပှၤတူၢ်န့ၢ်ခီၣ်တကဲလၢၤဘၣ်လီၤဒီး, ဖုဒီးရဲၣ်တဲအီၤဒ်နၤ, မ့ၢ်ကန့ၣ်ဒုးကကျီလၢနဟံၣ်ထူၣ်ဒံး, ဆ့မုၢ်ညါ, ကျီလၢနဟံၣ်ထူၣ်ဒုးကဘၣ်ပၢလီၤဝဲဒုးနၤ, ဖုဒီးရဲၣ်ကျီဟံၣ်ထူၣ်တထူၣ်, ခံထူၣ်, သၢထူၣ်ပှဲၤထီၣ်န့ၣ်နီၤ တဲဝဲတၢ်သွံၣ်ယွၤလီၤလီၤနၤ, တၢ်သွံၣ်လီၤကၠီလၢဟံၣ်ပူၤန့ၣ် တီ တီလီၤတဲာ်လၢဟီၣ်ခိၣ်လိၤန့ၣ် တၢ်သွံၣ်လီၤကၠီ တီ တီနၤ, ဖုဒီးရဲၣ်ဒွးနၤအံၤဒုး ဆ့မုၢ်လဲၣ်နၤ ကျီဒီးထူၣ်ဝဲ, ဖုဒီးရဲၣ်ကျီဒီးဟံၣ်ထူၣ်ပှဲၤထီၣ်လွံၢ်ထူၣ်ဘျီန့ၣ်နီၤ ဖုသးပှၢ်န့ၣ်အိးထီၣ်တြဲၤလီၤနၤ, တုၤလၢဖုသးပှၢ်တၢ်န့ၣ်အိးထီၣ်တြဲၤလီၤန့ၣ်နီၤ မ့ၢ်ဘၣ်တဲလၢဖုဒီးရဲၣ်န့ၣ် လဲၤစံၣ်ထီၣ်လၢဟံၣ်ပူၤလီၤနၤ, လၢလဲၤစံၣ်ထီၣ်ဟံၣ်ပူၤန့ၣ် ဖုဒီးရဲၣ်ဖီၣ်ထီၣ်ဝဲဒၣ်ဘၣ်ဃးလၢ ဖုသးပှၢ်န့ၣ် အဘူၣ်အဘါဘၣ်ဃးလၢတၢ်ဝံတၢ်ကလၤ တၢ်အၢတၢ်သီတၢ်ဝံတၢ်နါဒၣ်န့ၣ်န့ၣ်, ဖုဒီးရဲၣ်တၢၢ်လီၤခဲလၢာ်တဲဝဲ မ့ၢ်မတၤခိၣ်သၣ်ဃံဧါ မတၤခိၣ်သၣ်ဃံအဂီၤဧါဒုး တသ့ၣ်ညါဘၣ်တဲဝဲ အိၣ်ညါတပူၤဖဲန့ၣ်န့ၣ်, ပှၤဖုဒီးရဲၣ်တၢၢ်လီၤလၢာ်, တုၤလၢဖုဒီးရဲၣ်တၢၢ်လီၤလၢာ်ဘျီန့ၣ်နီၤ ဖုဒီးရဲၣ်ကွၢ်လၢတၢ်ကပၤန့ၣ် အ့ ဖုသးပှၢ်တၢ်န့ၣ် တၢ်မဲာ်ဘှဲၣ်လံဒီး လီၤဂာ်ဒ်သိးလၢတၢ်ဝ့ၤတၢ်ဘီးအကီၢ်န့ၣ်, အါ တကၠိဖိလဲၣ် ဖုဒီးရဲၣ်ဒွးဒုးနသံတန့ၢ်ဒံးဘၣ်, တၢ်အံၤဒုး, ဖဲန့ၣ်တကၠိဖိန့ၣ်နီၤ ဖုဒီးရဲၣ်န့ၣ်ကိးလီၤဝဲဘၣ်ဃးလၢပှၤဟံၣ်ဖိဃီဖိဒၣ်န့ၣ် စံၣ်လီၤဝဲခဲလၢာ်တဲဝဲ, စံၣ်လီၤဝဲခဲလၢာ်ဒီး အတဲဝဲဒၣ်ဘၣ်ဃးလၢဖုသးပှၢ်န့ၣ် အဟံၣ်ဖိဃီဖိအဖိအလံၤ, အဖိမုၣ်ကနီၤဖိသၣ်ခွါ မ့ၢ်အဖိဖိသၣ်ဒၣ်န့ၣ် စံၣ်လီၤဆူဒၢးခီၣ်ထံးလၢကၠီပျံၤတၢ်ကနီၤကရဲလၢာ်တဲဝဲ, ဖဲန့ၣ်န့ၣ် ဖုဒီးရဲၣ်ဒွဲၣ်ထီၣ်ဒၢးဖျၢၣ်န့ၣ်ထံကီၢ်န့ၣ် ဖုဒီးရဲၣ်ဒွဲၣ်ထီၣ်ဒၢး ဖုဒီးရဲၣ်တွံၢ်လီၤဒီးဖုသးပှၢ်တၢ်န့ၣ် လၢတၢ်ခီၣ်ထံးန့ၣ်ဖၢကနၤ, ဖဲန့ၣ်ဘျီဒီးဒၢးဖျၢၣ်န့ၣ်ကဲထီၣ်လၢာ်နၤ, ဒၢးဖျၢၣ်န့ၣ်ကဲထီၣ်ဒီဒၢးဘျီန့ၣ်နီၤ, ဖုသးပှၢ်တၢ်န့ၣ် လီၤဂာ်ဒ်သိးလၢတၢ်ဘီးအကီၢ်ဒၣ်န့ၣ် နီၣ်ထီၣ်အသးလီၤနၤ တုၤမ့ၢ်လၢဖုသးပှၢ်န့ၣ် နီၣ်ထီၣ်အသးဘျီန့ၣ်နီၤ ဖုသးပှၢ်န့ၣ်ကွၢ်နၤ အ့ အ့ဒီးတၢ်တဘျီတၢ်လီၤဆီလီၤ, ဝံဒီးခိၣ်ဝံဒီးနၢ်သူၣ်ဖှံသးညီထီၣ်က့ၤသွါ တဲဝဲဒၣ်ဖဲန့ၣ်န့ၣ်, ဒီးဖဲန့ၣ်ဆၢကတီၢ်န့ၣ်နီၤ ဖုဒီးရဲၣ်န့ၣ်တဲအီၤဒ်နၤ, အါ ဖုသးပှၢ်ဧၢနီၤ, ဘၣ်ဃးလၢ နစူၢ်နနာ်ဘၣ်ဃးလၢတၢ်ဝံတၢ်ကလၤ နဘူၣ်ထီၣ်ဘါထီၣ်တၢ်ဝံတၢ်ကလၤ တၢ်အၢတၢ်သီတရၢအံၤန့ၣ်နီၤ, ယမၤရှဲမၤပျီဝဲန့ၢ်နၤလၢာ်လံ ဒီးဘၣ်ဃးလၢသဝီတဖျၢၣ်အပူၤနာ်က့ တလီၢ်ကီလၢလၢ နကဘၣ်ဟးဂဲၤ ဘၣ်ဟးအူ ဘၣ်ဟးလိၣ်တၢ်နီတမံၤတဂ့ၤ. နမ့ၢ်တအဲၣ်ဒိးသံဘၣ်ဒီး ယကတဲလီၤနၤတထံလီၤဝဲဒီး ယဟ့ၣ်ပလီၢ်က့ၤနၤလၢလီၢ်ခံကတၢၢ်တထံလီၤ. နကဘှီက့ၤထီၣ်နတၢ်အိၣ်မူမ့ၢ် နကအိၣ်မူဒ်သိးလီၢ်လီၢ်လဲၣ်န့ၣ်, ဖုသးပှၢ်န့ၣ်တဲအီၤဒ်အံၤနၤ, ကွၢ်လီၤဝဲဒၣ်ဖုဒီးရဲၣ်မ့ၢ်တဲဝဲဒၣ်န့ၣ်, အါလံၤခွါဧၢနီၤ, ပှၤ လၢညါကဒီးဖုဒီးသးပူၤဒီး အဲၣ်ဒိးအီၣ်ပှၤကညီ အဲၣ်ဒိးအီၣ်ပှၤဖိဒံဖိသၣ် အဲၣ်ဒိးအီၣ်ပှၤသူၣ်က့သးပှၢ် အဲၣ်ဒိးအီၣ်ပှၤကညီကိးဒံနီၢ်ဂၤဒဲးလီၤ. ဘၣ်ဆၣ်စးထီၣ်ညီဖဲနဟဲဒွဲၣ်အူထီၣ်ဝဲယဟံၣ်တဖျၢၣ်ဝံၤလီၢ်ခံန့ၣ်နီၤ, ဘၣ်ဃးလၢယသးဒ်သိးလၢကအဲၣ်ဒိးအီၣ်ဒၣ်ယၤန့ၣ် ယသးတအိၣ်လၢၤဘၣ်. ယသးန့ၣ် ယသူၣ်ပျံၤသးဖုးထီၣ်တၢ်ဟဲနုာ်လၢယသးပူၤခဲလၢာ်လီၤ တဘျီညါန့ၣ်, တၢ်ပျံၤတၢ်ဖုးန့ၣ်အိၣ်ခဲလၢာ်လီၤ. စးထီၣ်ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢဖုဒီးရဲၣ်န့ၣ် ကွၢ်လီၤဖုသးပှၢ်န့ၣ်မဲာ်န့ၣ်, ပှၤ နီၢ်ကီၢ်ဧါ မ့ၢ်နီၢ်ကီၢ်န့ၣ်နီၤ, ယတမၤစိာ်နဟံၣ်ဖိဃီဖိလၢၤဘၣ် နာ်က့န့ၣ် တချုးလၢယကလဲၤဆူမဲာ်ညါဘၣ်န့ၣ်နီၤ, ယအဲၣ်ဒိးထံၣ်လိာ်ဘၣ်သးလၢ နဒူသဝီသးပှၢ်မ့ၢ်ဂ့ၤ, ဒီးနဒူဖိသဝီဖိသ့ၣ်တဖၣ်န့ၣ် ကိးဒံနီၢ်ဂၤဒဲးတဘျးကသ့ဧါနၤ. ဖုသးပှၢ်န့ၣ် တဲဝဲဒၣ်သ့ဝဲသု တၢ်လံၤခွါဧၢ သ့ဝဲသုနၤ, ပှၤဒ်သိးနၤဒုးတထံၣ်ဘၣ်နီတဘျီဒံးဘၣ်အဃိန့ၣ်ဒုးန့ၣ်နီၤ, အဲၣ်ဒိးထံၣ်ဘၣ်နၤဒ်လီၢ်ခံဒုး, စးထီၣ်မ့ၢ်နီၤ ဖုဒီးရဲၣ်န့ၣ် ပှၤ လဲၤဝဲဒၣ်ဆူသဝီသးပှၢ်ဟံၣ်လီၤဒီး ပှၤပျံၤဘၣ်ဒၣ်ဖုသးပှၢ်န့ၣ်ပီပီဒီး, တဲဝဲဒူဖိသဝီဖိသ့ၣ်တဖၣ်န့ၣ် ပျံၤဘၣ်ဖုသးပှၢ်န့ၣ်ကိးဂၤဒဲးပြးလဲၣ်. တုၤမ့ၢ်လၢကန့ၣ်ဝံၤလီၢ်ခံ တုၤလၢဖုသးပှၢ်န့ၣ် လဲၤက့ၤလၢပှၤဟံၣ်ပှၤဃီ, လဲၤကိးက့ၤပှၤညီသ့ၣ်တဖၣ်န့ၣ်ဘျီန့ၣ်နီၤ ပှၤဖဲန့ၣ်ဒုး ပှၤတပျံၤအါလၢၤဘၣ်နၤတဲဝဲ ဘၣ်ဆၣ်သနာ်က့ တၢ်ပျံၤတၢ်ဖုးန့ၣ် အိၣ်ဝဲဒၣ်လၢပှၤလိၤသ့ၣ်တဖၣ်လီၤနၤ. ဒီးသဝီသးပှၢ်မ့ၢ်ဂ့ၤနီၤ တုၤမ့ၢ်လၢဖုဒီးရဲၣ်န့ၣ် တဲဘၣ်ဝဲဒၣ်ဘၣ်ဃးလၢဒူဖိသဝီဖိသ့ၣ်တဖၣ်န့ၣ်နီၤ, ဖုဒီးရဲၣ်တဲဝဲဒၣ်ဒ်အံၤနၤ, တဲဝဲဒၣ်ဖဲမနၤကၢန့ၣ် ဖုအံၤန့ၣ် ကူၣ်ယၤတဘျုးဝီညါ, တကးဒံးဘၣ်န့ၣ် ကူၣ်ယၤတန့ၢ်ဘၣ်, နာ်က့န့ၣ် ဖုအံၤန့ၣ် လဲၤအီၣ်ဝဲဒၣ် ဒ်သိးပှၤသံလၢတၢ်သွၣ်ခိၣ်ဖဲမနၤကၢန့ၣ် လဲၤအီၣ်ဝဲဒၣ် မ့ၢ်ခိၣ်သၣ်ဃံအစုဒ့ခီၣ်ဒ့အီၣ်ဝဲလၢဖးအါညါ, ဝံၤန့ၣ် ဟဲက့ၤသ့ပျီစုခီၣ်ဖဲထံကျိပူၤဒီး ဟဲက့ၤထီၣ်ဝဲဒၣ်ဆူအဟံၣ်လီၤနၤ. ဝဲ ဖဲန့ၣ်ဒုးနီၤ ပှၤဒူဖိသဝီဖိသ့ၣ်တဖၣ်န့ၣ်ဒုးဖုးသးလၢကၠီနၤ, ပှၤပျံၤဘၣ်ဃးလၢဖုသးပှၢ်န့ၣ် ပှၤပျံၤအီၤဖးယံာ်လံ. ဒီးဘၣ်မနုၤဃိလဲၣ်န့ၣ်နီၤ တုၤမ့ၢ်လၢဖုဒီးရဲၣ်လဲၤတဲဘၣ်ဃးတၢ်ဂ့ၢ်တၢ်ကျိၤယါန့ၣ်ဝံၤလီၤ ဖုသးပှၢ်တၢ်နာ်က့ဒုး ပှၤ အဝဲဒၣ်န့ၣ်ဒုး အဖိအလံၤပျံၤအီၤ ဒီးအကစၢ်နာ်က့ဒုးပျံၤလီၤက့ၤအသးလၢနၤ. ဒီးပှၤတနာ်ဘၣ်တဲဝဲ ပှၤတနာ်တၢ်ဖုးတီၤရဲဘၣ်. တုၤမ့ၢ်လၢပှၤလဲၤကွၢ်လၢတၢ်သွၣ်ခိၣ်နီၢ်ကီၢ်န့ၣ်နီၤ ပှၤခူၣ်ထီၣ်ပှၤညီ ပှၤလဲၤဘါထုးထီၣ်ပှၤညီနီၢ်ကီၢ်လီၤနီၤ. ဖဲန့ၣ်ဝံၤဘျီဒီး တုၤမ့ၢ်လၢဖုးတီၤရဲန့ၣ်နီၤ တဲစိာ်ဝဲဒၣ်ဖုသးပှၢ်န့ၣ်အဂ့ၢ်အကျိၤယဲန့ၣ်တစဲးဖိ တဲဝဲ. ဝံၤလီၤဒီးဖုသးပှၢ်နာ်က့နီၤ ပှၤဝဲဒၣ်န့ၣ်ဒုးသူၣ်ပျံၤသးဖုးလီၤက့ၤအသး အိၣ်ဝဲတသ့အိၣ်ဝဲတဘၣ်လၢၤဘၣ်ဒီး တဘျီန့ၣ် မ့ၢ်အတၢ်သ့အတၢ်ဘၣ် မ့ၢ်အတၢ်ဝံအတၢ်နါတၢ်ကလူးတၢ်ကလၤဒ်န့ၣ် သံလၢာ်လံဧါတသ့ၣ်ညါဘၣ်. ဖဲန့ၣ်ဆၢကတီၢ်န့ၣ်နီၤ ပှၤဘၣ်ဃးလၢဖုးတီၤရဲန့ၣ်ဒုး သဝီဖိသ့ၣ်တဖၣ်န့ၣ်နီၤ ပှၤနူၤဆဲးပသ့ဖုးတီၤရဲန့ၣ် ပှီၤပှီၤနၤ. ဖုးတီၤရဲတဲဝဲဒၣ်ဒ်အံၤနီၤ လီၢ်ခံန့ၣ်နီၤ ဒူဖိသဝီဖိ ပှၤတံၤဖိသကိးဖိသဝီလၢအဂုၤအဂၤ ပှၤကညီဖိသ့ၣ်တဖၣ်မ့ၢ်ဟဲဟးလၢသုဟံၣ်သုဃီ သုဒူသုသဝီဒီးတူၢ်လိာ်ကီးက့ၤ, ဒီးသုမ့ၢ်လဲၤဘၣ်လၢပှၤဒူပှၤသဝီဒီး ပှၤကအဲၣ်သု ပှၤကတူၢ်လိာ်မုာ်သုက့ၤ. စးထီၣ်ညီဖဲန့ၣ်န့ၣ် ဒူဖိသဝီဖိသ့ၣ်တဖၣ်န့ၣ်နီၤ ထံၣ်ထီၣ်က့ၤတၢ်ဒ်သိး တူၢ်ဘၣ်က့ၤဝဲဒ်သိး မုာ်ထီၣ်က့ၤလၢဖုးတီၤရဲတဂၤအဃိလီၤနီၤ. ဒီးဖုးတီၤရဲအဂ့ၢ်အကျိၤန့ၣ်ဒုးကတၢၢ်တၢ်ဖဲလီၤနီၤ. အဲၣ်ဒိးစံးဘျုးစံးဖှိၣ်ဘၣ်က့ၤဒီပုၢ်ဒီဝဲၢ် နီၢ်ကၠီဒ့မုၣ်ဒ့ခွါမုၣ်အဖါတံၢ်လၢကနၣ်ယတၢ်လၢပျၢၤသ့ၣ်တဖၣ်ကိးဒံနီၢ်ဒဲးနီၤ. ယတဲတၢ်လၢပျၢၤဒုးကလဲၤသးကမူးကမၣ်ကအိၣ်ဝဲ ဒီးတၢ်လၢပျၢၤတၢ်တဲမုာ်နၢ်သ့ၣ်တဖၣ်အံၤနီၤ တမ့ၢ်တၢ်နီၢ်ကီၢ်ဘၣ်ကအိၣ်ဝဲ ဒီးတၢ်နီၢ်ကီၢ်ဒုးကအိၣ်ဝဲလီၤ. အဃိန့ၣ်ဒုး ဃ့ဝံသးစူၤဘၣ်ဒီပုၢ်ဒီဝဲၢ်ကိးဒံနီၢ်ဒဲးနီၤ. ယတဲဒၣ်ကမူးကမၣ်ဒီးကအိၣ်ဝဲတခီတဘျီန့ၣ် ဒီးအဲၣ်ဒိးစံးဘျုးစံးဖှိၣ်ဘၣ်က့ၤဒီပုၢ်ဒီဝဲၢ်လၢကနၣ်ယတၢ်လၢပျၢၤလၢဟ့ၣ်ဂံၢ်ဟ့ၣ်ဘါယၤသ့ၣ်တဖၣ်ကိးဒံနီၢ်ဒဲး. မ်သုကအိၣ်ဆူၣ်အိၣ်ချ့ ပှဲၤဂံၢ်ပှဲၤဘါမၤန့ၢ်အီၣ်ကဲနုာ်ဒုၣ်နုာ်ဒါတၢ်သုဝဲကိးဒံနီၢ်ဒဲးတက့ၢ်နီၤ. တၢ်ဘျုးတၢ်ဖှိၣ်လီၤ.